စံးဘျုးကစၢ်ယွၤဒိၣ်မးန့ၣ်လီၤ. တနံၤညါအံၤ ကစၢ်ယွၤကတဲာ်ကတီၤဒီး ဟ့ၣ်ပဝဲဒၣ်သ့ၣ်တဖၣ်လၢမုၢ်နံၤအသီကဒီးတနံၤ လၢပကအိၣ်မူလဲၤခီဖျိဘၣ်အီၤ ပှဲၤဒီးကစၢ်အတၢ်အဲၣ်တၢ်သးကညီၤသ့ၣ်တဖၣ် လၢလၢပှဲၤပှဲၤဒီးအဘူးကတၢၢ် မုၢ်တဂီၤအံၤဒၣ်လဲာ် ပပၢၢ်ထီၣ်ဘၣ်ပှဲၤဒီးဂံၢ်ဘါတၢ်အိၣ်ဆူၣ်အိၣ်ချ့ ဒီးတကးဒံးဘၣ် တနံၤညါအံၤမ့ၢ်ဝဲဒၣ်ကစၢ်အမုၢ်နံၤစီဆှံ ဒီးမ့ၢ်မုၢ်တနံၤလၢပှၤကိးဂၤဒဲး ပကသူၣ်ခုသးခုဘၣ်လၢကစၢ်အတၢ်အိၣ်ဒီးပဝဲဒၣ်သ့ၣ်တဖၣ်အံၤ အဃိဒီးအဆိကတၢၢ်ဒ်န့ၣ် ပသးခုဒီးစံးဘျုးက့ၤကစၢ်ယွၤ ဒီးတနံၤညါအံၤ တၢ်အဆိကတၢၢ်လၢပကမၤဒ်န့ၣ် မ့ၢ်ဒၣ်ပကဟ့ၣ်သကိး တၢ်လၤတၢ်ကပီၤဆူပကစၢ်အအိၣ် ခီဖျိလၢတၢ်ကတိၤဖိဒ်ညီနုၢ်ပစံး နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, လၢသးတဖျၢၣ်ဃီကိးဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးလီၤ. ပစံးဘျုးဘၣ် ကစၢ်ယွၤဒိၣ်ဒိၣ်အါအါ လၢအိၣ်ဒီးပှၤလၢပမုၢ်နံၤမုၢ်သီသ့ၣ်တဖၣ်အပူၤ တနံၤညါအံၤ မ့ၢ်ဝဲဒၣ်လါ February 28 သီ, 2021 နံၣ် လၢကစၢ်ယွၤဆှၢခီဖျိပှၤ, တနံၤညါအံၤမ့ၢ်ဝဲဒၣ်လါလၢာ်, ဒီးခဲမုၢ်ဆ့ၣ်ကတနံၤ ကမ့ၢ်ဝဲဒၣ်လါ March အခီၣ်ထံးတသီကဒီးလီၤ. ကစၢ်ယွၤအတၢ်ဆှၢခီဖျိပှၤ ပစံးဘျုးကစၢ်ယွၤ ဒ်န့ၣ်အသိး ပစံးဘျုးဘၣ်စ့ၢ်ကီးဒ် ပယွၤအပှၤဂီၢ်မုၢ်ကိးဂၤဒဲး လၢဘူၣ်သကိးဘါသကိးတၢ် လၢဆၢကတီၢ်နၣ်ရံၣ်ခဲအံၤမ့ၢ်ဂ့ၤ, လၢဘူၣ်သကိးဘါသကိးတ့ၢ်လံတၢ် တကတီၢ်ဘၣ်တကတီၢ်မ့ၢ်ဂ့ၤ, တၢ်ဘျုးဒိၣ်မးလီၤ. ပဆၢဂ့ၤဆၢဝါလိာ်ပသး ပဝဲလၢပအိၣ်လၢဖဲအံၤသ့ၣ်တဖၣ်ဒ်န့ၣ်မ့ၢ်ဝဲဒၣ်ဂီၤလၢအဂ့ၤအဃိဒီး ပစံးဂီၤလၢအဂ့ၤကိးဂၤဒဲးန့ၣ်လီၤ. ဒ်န့ၣ်အသိး ပသ့ၣ်ညါဘၣ်စ့ၢ်ကီးလၢပအိၣ်ဒီး ယွၤအပှၤဂီၢ်မုၢ် တနီၤနီၤဘူၣ်သကိးဘါသကိးတၢ်လၢထံဂၤကီၢ်ဂၤသ့ၣ်တဖၣ်, ထံဂၤကီၢ်ဂၤဒၣ်လဲာ်တၢ်ဆၢကတီၢ်တဒ်သိးလိာ်သးသ့ၣ်တဖၣ်အိၣ်ဝဲ, တနီၤနီၤကမ့ၢ်ဝဲဒၣ်မုၢ်ဆါ, တနီၤနီၤကမ့ၢ်ဝဲဒၣ်ဟါခီလီၤ, ဒီးတနီၤနီၤကမ့ၢ်ဝဲဒၣ်နၤမုၢ်နၤလံ. အဃိသတးဒီးပဆၢဂ့ၤဆၢဝါလိာ်ပသး လၢနံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်ယွၤလၢမူဝဲတဂၤ အတၢ်အဲၣ် ဘျုးထူးဖှိၣ်တီၤအါ အတၢ်ဆိၣ်ဂ့ၤဆိၣ်ဝါအါ ဒီးတၢ်ဃူတၢ်ဖိးတၢ်မုာ်တၢ်ခုၣ်သ့ၣ်တဖၣ်န့ၣ် ကလီၤဘၣ်လၢပဝဲဒၣ်ဟံၣ်ဖိဃီဒူၣ်ဖိထၢဖိကိးဂၤဒဲးအလိၤ ထူးထူးတီၤတီၤတက့ၢ်န့ၣ် တၢ်ဆၢဂ့ၤဆၢဝါလိာ်ပသးလၢအဆိန့ၣ်လီၤ. ဒီးပစံးဘျုးကစၢ်ယွၤ ဒိၣ်မးလၢပအိၣ်ဘၣ်လၢကစၢ်အပူၤ, လၢပကနၢ်ဟူဘၣ်ကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဒီးပအိၣ်ဒီးတၢ်ထုကဖၣ်ဆၢဂ့ၤဆၢဝါလိာ်ပသးအဃိဒီး ပစံးဘျုးက့ၤကစၢ်ယွၤ လၢမုၢ်တနံၤအံၤ လၢအတ့လီၤန့ၢ်ပှၤ လၢပကအိၣ်မူဒီးမၤလၤကပီၤဘၣ်ဒံးကစၢ်ယွၤ ဒ်အတၢ်တိာ်အိၣ်ဒီးပဝဲဒၣ်သ့ၣ်တဖၣ်အသိးအဃိန့ၣ်လီၤ. အခဲအံၤ ဒ်သိးဒီး ပကစးထီၣ်တၢ်ဘူၣ်တၢ်ဘါအဂီၢ်န့ၣ် ပကဘါထုကဖၣ်ကွဲမုာ်ကစၢ်ယွၤ ဒီးပကစးထီၣ်တၢ်ဘူၣ်တၢ်ဘါအံၤန့ၣ်လီၤ. ပဘါထုကဖၣ်, ပစံးဘျုးက့ၤနၤလီၤ. ပၢ်သးဘိယွၤဧၢ, နမ့ၢ်ကစၢ်လၢတီဒီးအကလုၢ်, နမ့ၢ်ကစၢ်ထဲတဂၤလၢအလၢပှဲၤ, ဒီးနမ့ၢ်ကစၢ်ထဲတဂၤလၢအဲၣ်ပဝဲဒၣ်သ့ၣ်တဖၣ်လၢတၢ်အဲၣ်တခီတၢၤ. အဃိဒီးပၢ်ဧၢ, ပတစံးဘျုးက့ၤနၤဒီးပအိၣ်တသ့လၢၤတက့ၢ်ဘၣ်န့ၣ်လီၤ. ယွၤပကစၢ်ဧၢ, နပာ်ပှၤဒ်နဖိတံၢ်နီၢ်သ့ၣ်တဖၣ်အသိး, ဒီးကစၢ်သးဘိယွၤ ပကိးထီၣ်ဘၣ်နၤလၢအၤဘၣ်ပၢ်ဧၢ, မ့ၢ်တၢ်လၢတၢ်ပှဲၤဒိၣ်မး လၢပဝဲဒၣ်သ့ၣ်တဖၣ်အဂီၢ်အဃိဒီးတၢ်ဘျုးလီၤ. ယွၤပကစၢ်ဧၢ, မုၢ်ဂီၤဒီးကတီၢ်နၣ်ရံၣ်ခဲအံၤ ပတၢ်ဟဲသုးဘူးပသးဆူကစၢ်ခီၣ်ထံးမဲာ်ညါ တၢ်လၢပလိၣ်ဘၣ်သ့ၣ်တဖၣ် အိၣ်ဝဲဒၣ်လၢပကဘိးဘၣ်သ့ၣ်ညါအီၤ, ဒ်န့ၣ်အသိးတၢ်လၢပအဲၣ်ဒိးဃ့သကွံာ်ကညးသ့ၣ်တဖၣ် အိၣ်ဝဲဒၣ်, ဒ်န့ၣ်အသိးတၢ်ဂ့ၢ်ကီသ့ၣ်တဖၣ်အိၣ်ဝဲဒၣ်, တၢ်လၢအဝံ ပဘၣ်ဝံအီၤဒီးကဲထီၣ်တၢ်ဃၢတၢ်စူၣ်လၢပဂီၢ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ယွၤပကစၢ်ဧၢ, ဘၣ်ဆၣ်သနာ်က့ဒီးပပာ်ထီၣ်လၢကစၢ်အလိၤခဲလၢာ်, ဒီးပဟ့ၣ်လီၤအးလီၤက့ၤလၢလၢပှဲၤပှဲၤလၢကစၢ်အစုပူၤလီၤ. ယွၤပကစၢ်ဧၢ, သးကညီၤဒီးမၤဖှံထီၣ်ဘၣ်န့ၢ်ပှၤကိးဂၤဒဲး လၢတဂၤဒီးတဂၤတၢ်ကွၢ်ဆၢၣ်မဲာ်တဒ်သိးလိာ်သးသ့ၣ်တဖၣ်အပူၤ, ဒီးတူၢ်လိာ်က့ၤပှၤကိးဂၤဒဲးဒ်တၢ်ဘၣ်ကစၢ်အသးဒၣ်ဝဲအသိးစ့ၢ်ကီးန့ၣ်တက့ၢ်. ပနီၢ်ခိနီၢ်သး တၢ်ဆိကမိၣ် တၢ်ခဲလၢာ်ခဲဆ့သ့ၣ်တဖၣ်စ့ၢ်ကီး ပဟ့ၣ်လီၤအးလီၤလၢလၢပှဲၤပှဲၤလၢကစၢ်အစုပူၤန့ၣ်လီၤ. ယွၤပကစၢ်ဧၢ, ပမ့ၢ်ဒၣ်ဟီၣ်ခိၣ်လီၤ. နမ့ၢ်ပှၤတ့သပၢၤလီၤ. မ့တမ့ၢ်လၢနၤအဃိန့ၣ် တၢ်ကဲထီၣ်လိၣ်ထီၣ်တသ့ဘၣ်. မ့တမ့ၢ်လၢနၤအဃိန့ၣ် ပလဲၤတၢ်တသ့ဘၣ်န့ၣ် ပအၢၣ်လီၤလၢလၢပှဲၤပှဲၤန့ၣ်လီၤ. ကစၢ်သးဘိယွၤဧၢ, ဂီၤဒီးကတီၢ်နၣ်ရံၣ်ခဲအံၤ ကတိၤတၢ်ဒီးပှၤကိးဂၤဒဲး, ခီဖျိလၢကစၢ်အကလုၢ်ကထါတၢ်မ့ၢ်တၢ်တီ လၢပကနၢ်ဟူအီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးတၢ်ထုကဖၣ်သကွံာ်ကညးသ့ၣ်တဖၣ်လၢဘၣ်တၢ်စိာ်ဆှၢထီၣ်အီၤ ကိးမံၤကိးထံၣ်စ့ၢ်ကီး မ်ကမ့ၢ်တၢ်ဘၣ်ကစၢ်အသး တၢ်သူၣ်ဝံၣ်သးဆၢစံးထီၣ်ပတြၢၤမၤလၤကပီၤကစၢ်ယွၤ ကကဲထီၣ်တၢ်လုၢ်မူစီဆှံအဂ့ၤကတၢၢ်လၢအထုးထီၣ်ထီၣ်ဘးဆူကစၢ်ခီၣ်ထံးမဲာ်ညါသ့အီၤမၤစၢၤန့ၣ်တက့ၢ်. အဒိၣ်ကတၢၢ် ကစၢ်သးဘိယွၤဧၢ, ယွၤအပှၤဂီၢ်မုၢ်ကိးဂၤဒဲးလၢကမၤသကိးတၢ်, ပှၤလၢဘူၣ်သကိးဘါသကိးတၢ်လၢ အလီၢ်အကျဲသနာ်ဝဲမ့ၢ်ဂ့ၤ, လၢဖဲအံၤ ပှၤစှၤဂၤမ့ၢ်ဂ့ၤ, ပှၤလၢ ကမၤသကိးတၢ်လၢတၢ်ဟ့ၣ်ခီဟ့ၣ်နီၤတၢ်ထုကဖၣ် တၢ်သူၣ်ဝံၣ်သးဆၢစံးထီၣ်ပတြၢၤမၤလၤကပီၤကစၢ်ယွၤ, ပုၢ်ဒ့မုၣ်မၤအ့လၢဖီၣ်န့ၢ်ပှၤစဲးဖီကဟၣ်မ့ၢ်အညါလၢကဒ့န့ၢ်ပှၤတၢ်, ပဝဲကိးဂၤဒဲးကစၢ်သးဘိယွၤလၢသးတဖျၢၣ်ဃီ ပကဟ့ၣ်ထီၣ်ဒီးပကမၤသကိးဘၣ်တၢ်အဂ့ၤကတၢၢ်, မၤစၢၤန့ၣ်တက့ၢ်. တၢ်ပီးတၢ်လီခဲလၢာ်ခဲဆ့ လၢကစၢ်ဟ့ၣ်န့ၢ်သါပှၤအံၤ ပကစူးကါအီၤဒီး သုတမ့ၢ်လၢ ပတၢ်မၤသ့ၣ်တဖၣ်အဃိန့ၣ် မ်ကမ့ၢ်ဒၣ်ဝဲလၢကစၢ်ယွၤအလၤကပီၤလၢလၢပှဲၤပှဲၤကသ့အီၤမၤစၢၤန့ၣ်တက့ၢ်. ပၢ်ဧၢ, ဟ့ၣ်လီၤအးလီၤက့ၤနီၢ်ခိနီၢ်သးတၢ်ဆၢကတီၢ်လၢလၢပှဲၤပှဲၤလၢကစၢ်အစုပူၤ, ဒီးပကွဲမုာ်ကစၢ်အံၤန့ၣ် တမ့ၢ်လၢပတၢ်ဂ့ၤတၢ်ဝါတၢ်စီတၢ်ဆှံသ့ၣ်တဖၣ်အဃိဘၣ်. ထဲလၢခရံာ်အမံၤအဃိ ပဃ့နၤ, ပစံးဘျုးက့ၤနၤ, ဒီးဒိးအးလီၤက့ၤတၢ်အိၣ်မူတၢ်ဆၢကတီၢ်လၢလၢပှဲၤပှဲၤလၢနစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပဂီၤဒီးကတီၢ်နၣ်ရံၣ်ခဲအံၤ, တၢ်သးဝံၣ် လၢပကသးဝံၣ်ဒီး စံးထီၣ်ပတြၢၤကစၢ်ယွၤန့ၣ် တုၤဝဲဒၣ်လၢနီၣ်ဂံၢ် 19, ထါသးဝံၣ်အသီ နီၣ်ဂံၢ် 19, အိၣ်ဝဲဒၣ်သၢဆၢ, အိၣ်ဝဲဒၣ်သၢဆၢ ပမ့ၢ်ထံၣ်ဒီး ပကသးဝံၣ်အီၤကိးဆၢဒဲးန့ၣ်လီၤ. ထါသးဝံၣ်အသီ နီၣ်ဂံၢ် 19, အခိၣ်တီမ့ၢ်ဝဲဒၣ်တၢ်ထုကဖၣ်အတၢ်သးဝံၣ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးထီၣ်လီၤယၤ လၢယွၤမဲာ်ညါ ပာ်ဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် တၢ်ထုကဖၣ်အဆၢကတီၢ် ကဆှၢတၢ်ဃ့ကညးန့ၣ်လီၤ. ယ့ၣ်ၡူးဆၢထၢၣ်လၢယွၤမဲာ်ညါ ကဃ့တၢ်လၢပဂီၢ်လၢယွၤ ကယဲၢ်တၢ်လၢပသးလီၤတၢ် ဘၣ်ဃ့န့ၣ်လၢတၢ်စူၢ်တၢ်နာ် တၢ်မၤနၢၤက့ၤ တၢ်အၢတၢ်သီ မ့ၢ်ထုကဖၣ်အဆၢကတီၢ် တၢ်ထုကဖၣ်အဆၢကတီၢ် ကဆှၢပှၤလၢဟီၣ်ခိၣ်ချၢလီၤ. တုၤစးသးမိၢ် ဟဲကိးက့ၤပှၤ ပလဲၤပူၤကွံာ်တၢ်ထုကဖၣ် ပကဖးဒိကနၣ်သကိးကစၢ်ယွၤအကလုၢ်ကထါ ထဲတတီၤ ဒ်ပသရၣ်လၢကဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါ ဃုထၢတ့ၢ်လံဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲ လံာ်ဝံယၡါယၤ အဆၢဒိၣ် 35 အဆၢဖိ 3 ဒီး 4 န့ၣ်လီၤ. လံာ်ဝံယၡါယၤအဆၢဒိၣ် 35 အဆၢဖိ 3 ဒီး 4 န့ၣ်လီၤ. ဒုးဆူၣ်ထီၣ်ဆူလၢအလီၤစၢ်, ဒီးဒုးကျၢၤထီၣ်ခီၣ်လ့ၢ်ခိၣ်လၢအကနိးဝဲန့ၣ်လီၤ. အကနိးဝဲန့ၣ်တက့ၢ်. စံးဘၣ်ပှၤလၢအပျံၤတၢ်အိၣ်ဆူၣ်တက့ၢ်. ပျံၤတၢ်တဂ့ၤ, ကွၢ်ကွၢ်, သုကစၢ်လီၤ. တၢ်မၤဆၢတၢ်ဟဲဝဲ, ယွၤကဟ့ၣ်ကၣ်တၢ်လီၤ. အဝဲဒၣ်ဟဲဝဲဒီးကအုၣ်က့ၤခီၣ်က့ၤသုလီၤ. ယအဲၣ်ဒိးဖးထီၣ်က့ၤအသီတဘျီန့ၣ်လီၤ. ဒုးဆူၣ်ထီၣ်ဆူလၢအလီၤစၢ်, ဒီးဒုးကျၢၤထီၣ်ခီၣ်လ့ၢ်ခိၣ်လၢအကနိးဝဲန့ၣ်တက့ၢ်. စံးဘၣ်ပှၤလၢအပျံၤတၢ်အိၣ်ဆူၣ်တက့ၢ်. ပျံၤတၢ်တဂ့ၤ, ကွၢ်ကွၢ်, သုကစၢ်လီၤ. တၢ်မၤဆၢတၢ်ဟဲဝဲ, ယွၤကဟ့ၣ်ကၣ်တၢ်လီၤ. အဝဲဒၣ်ဟဲဝဲဒီးကအုၣ်က့ၤခီၣ်က့ၤသုလီၤ. အခဲအံၤဖ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤလၢပတၢ်အိၣ်ဖှိၣ်သရၣ် ပဝဲသရၣ်ဒိၣ်အဲၣ်လီၤလၢအစုပူၤ လၢကဟ့ၣ်ခီဟ့ၣ်နီၤကစၢ်အကလုၢ်ကထါ တၢ်မ့ၢ်တၢ်တီအဂီၢ်န့ၣ်လီၤ. ကစၢ်ယွၤအကလုၢ်ကထါ လၢတနံၤညါအံၤ ပဝဲသ့ၣ်တဖၣ်ပကဟံးန့ၢ်အီၤ လီၤဆီဒၣ်တၢ် လၢဂီၤဒီးဆၢကတီၢ်နၣ်ရံၣ်အံၤန့ၣ် မ့ၢ်ဝဲဒၣ် လံာ်စီဆှံတတီၤ လၢယွၤအပှၤဂီၢ်မုၢ်သ့ၣ်တဖၣ်ထူၣ်ဖျဲးဝဲဒၣ်လၢဒုၣ်ဒါ လၢဒုၣ်ဒါအဘီအမုၢ်သ့ၣ်တဖၣ် ကစၢ်ယွၤအမၤထူၣ်ဖျဲးအီၤ ဒီးတၢ်အသီၣ် လၢအမ့ၢ်တဂီၤညါအံၤ လံာ်စီဆှံန့ၣ် မ့ၢ်တၢ်တခါလၢအဝဲသ့ၣ်ဒိးပၢအးလီၤက့ၤအသးလၢကစၢ်ယွၤအသိးန့ၣ် တၢ်အဘၣ်လၢတနံၤညါအံၤ ပဝဲသ့ၣ်တဖၣ် ပကြၢးမၤလိတၢ် လၢကစၢ်ယွၤအကလုၢ်ကထါ လီၤလီၤဆီဆီ လၢတနံၤညါအံၤန့ၣ် လၢပကလဲၤတၢ်အဂီၢ်န့ၣ် တၢ်လၢစီၤမိၤၡ့ ပမ့ၢ်ကွၢ်ဒၣ်ဖဲလံာ်လွံၢ်မိၤၡ့ အဆၢဒိၣ် 10 အဆၢဖိ 35 မ့ၢ်တၢ်တခါလၢ အန့ၣ်ဒုးမံသူၣ်မံသးပဝဲသ့ၣ်တဖၣ် အဝဲအတၢ်ဆှၢဝဲဒၣ် အပှၤဂီၢ်မုၢ်န့ၣ် မုၢ်တနံၤလၢတလါစီဆှံဘၣ်တၢ်စိာ်ထီၣ်အီၤ လၢကစၢ်ယွၤမၢဝဲဒၣ်အပှၤဂီၢ်မုၢ်လဲၤတၢ်လံန့ၣ် စီၤမိၤၡ့စံးဝဲဒၣ် ကစၢ်ယွၤဒ်လဲၣ်, ဖဲတၢ်ယၤထီၣ်တလါစီဆှံဒီးကလဲၤတၢ်န့ၣ်တဲ, ဂဲၤဆၢထၢၣ်ကစၢ်ယွၤဧၢ, လဲၤတၢ်လၢပမဲာ်ညါ, မၤလီၤပြံလီၤပြါဒုၣ်ဒါသ့ၣ်တဖၣ် ဒီးလဲၤတၢ်လၢပမဲာ်ညါတက့ၢ်. ပမ့ၢ်ကွၢ်လွံၢ်မိၤၡ့ 35, လွံၢ်မိၤၡ့ 10 အဆၢဖိ 35 ပကထံၣ်ဘၣ်ဝဲဒၣ် ဖဲန့ၣ်ဖျါဝဲဒၣ် လီၤတံၢ်လီၤဆဲး, လဲၤတၢ်ဒီတနံၤလၢကစၢ်ယွၤအတၢ်ဆှၢအီၤ တုၤအဝဲသ့ၣ် ကစၢ်ယွၤတဲကဲပကအိၣ်ဘှံး, ဒီးဖဲတၢ်ပာ်လီၤတလါစီဆှံ ဒီးပှၤယီၢ်တလါစီဆှံသ့ၣ်တဖၣ် ပာ်လီၤဝဲဒၣ်လၢဟီၣ်ခိၣ်ချၢန့ၣ် စီၤမိၤၡ့စံးဝဲဒၣ် ပှၤဂီၢ်မုၢ်ဒီးခဲလၢာ်ဒီး, အိၣ်ဘှံးကစၢ်ယွၤဧၢ, အိၣ်ဘှံးလၢနပှၤဂီၢ်မုၢ်သ့ၣ်တဖၣ်အံၤအသိး တၢ်လၢယဖးဒီးယမၤန့ၣ် တၢ်ဂံၢ်တၢ်ဘါဒိၣ်ကတၢၢ် လၢတနံၤညါအံၤကစၢ်ယွၤဒုးနၢ်ပၢၢ်ယၤန့ၣ်, စီၤမိၤၡ့ဆှၢပှၤဂီၢ်မုၢ်အဂၤ 6 ကလီၢ်ဘျဲၣ်အံၤ, လၢအနံၣ် 40 အတီၢ်ပူၤန့ၣ် အဝဲဒၣ်ကိးမုၢ်နံၤဒဲးလၢအမ့ၢ်ဘၣ်လဲၤတၢ်န့ၣ်, ထီဘိဝဲဒၣ်တဲဂဲၤထၢၣ်ကစၢ်ယွၤဧၢဆှၢပှၤ, ဒီးဖဲယွၤဒုးအိၣ်ဘှံးအီၤတလီၢ်တနီၤနီၤယံာ်ဝဲဒၣ်ဖးယံာ်ညါ, တဲဒၣ် အိၣ်ဘှံးကစၢ်ယွၤဧၢ, အိၣ်ဘှံးလၢနပှၤဂီၢ်မုၢ်သ့ၣ်တဖၣ်အံၤအသိးအကျါ. အဃိန့ၣ် ပကထံၣ်ဘၣ်ဝဲဒၣ် ပှၤဂီၢ်မုၢ်သ့ၣ်တဖၣ်အံၤ လဲၤတၢ်လၢပှၢ်မုၢ်ကနၢ တသံတပှၢ်နီတဂၤ, အအီခံတလီၢ်လံၤတလီၢ်ဒိနီတဂၤဘၣ်. ပှၤအဂၤ 6 ကလီၢ်လၢပှၢ်မုၢ်ကနၢ လၢစီၤမိၤၡ့ဆှၢအီၤခီဖျိကစၢ်ယွၤအံၤန့ၣ် ပထံၣ်ဘၣ်ဝဲဒၣ်လၢ တၢ်ဆူဂီၤပၢ်ဂီၤ, တၢ်ကွၢ်ဆၢၣ်မဲာ်မ့ၢ်အိၣ်ထဲလဲၣ်ဘၣ်ဆၣ်, ခီဖျိလၢကစၢ်ယွၤဆှၢဝဲသ့ၣ်တဖၣ်အဃိန့ၣ်, တနံၤညါအံၤကစၢ်ယွၤလၢအဆှၢဝဲဒၣ် ပှၤဂီၢ်မုၢ်သ့ၣ်တဖၣ်အံၤ တနံၤညါအံၤ မ့ၢ်ကစၢ်လၢအဆှၢပှၤ နဟံၣ်ဖိဃီဖိအဂီၢ်လီၤဒုးကစၢ်ယွၤ ဟံးန့ၢ်မူဒါဘူၣ်သၢ တနံၤညါအံၤ နကျဲ မ့တမ့ၢ်တၢ်လၢနဃုထၢဘၣ်ဆၣ်, မ့မ့ၢ်ကစၢ်ယွၤဆှၢနၤလံန့ၣ်, တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤခဲလၢာ်န့ၣ် ကစၢ်ယွၤဒုးလဲၤခီဖျိနၤန့ၣ်လီၤ. အဃိတဂီၤညါအံၤ ပကကွၢ်ဝဲဒၣ် လံာ်စီဆှံတတီၤအံၤန့ၣ်, ဖဲမုၢ်က ပပုၢ်ဒ့ခွါသရၣ်ဖးထီၣ်ဝဲဒၣ်န့ၣ် ယနာ်သပှၢ်ကတၢၢ်လၢပနၢ်ပၢၢ်အီၤညီညီဖိ, ဘၣ်ဆၣ်လၢပှဲၤမး တဲဝဲဒၣ်တၢ်ဂ့ၢ်သၢခါ လၢပကမၤလိအီၤန့ၣ် ဒုးဆူၣ်ထီၣ်စုလၢအလီၤစၢ် ခံခါတခါန့ၣ် ဒုးကျၢၤထီၣ်ခီၣ်လ့ၢ်ခိၣ်လၢအကနိးဝဲ, သၢခါတခါန့ၣ် တၢ်မၤဆၢတၢ်ဟဲလၢယွၤ, ယွၤကဟ့ၣ်ကၣ်. အဃိန့ၣ် တနံၤအံၤ ပကမၤလိသကိးတၢ်ဂ့ၢ်ဖိလၢ W သၢဖျၢၣ်, W သၢဖျၢၣ်, တၢတဖျၢၣ်လၢစုလၢအလီၤစၢ်န့ၣ်, မ်အဂံၢ်ဆူၣ်တက့ၢ်န့ၣ်မ့ၢ်ဒၣ် W တၢတဖျၢၣ်န့ၣ်မ့ၢ်ဒၣ် walk, မ့ၢ်ဒၣ်မၤတၢ်, တၢ်မၤ, တနံၤညါအံၤ ကစၢ်ယွၤဟ့ၣ်လီၤပှၤတၢ်မၤ လၢပလီၢ်ပကျဲပသနၢၣ်ဒၣ်ဝဲစုာ်စုာ်န့ၣ်လီၤ. Walk လၢမ့ၢ်ဒၣ်တၢ်ဖံးတၢ်မၤ, ခံခါတခါန့ၣ် walk လၢမ့ၢ်ဒၣ်တၢ်လဲၤတၢ်ဒီးကစၢ်ယွၤ, တၢ်လဲၤတၢ်ဒီးကစၢ်ယွၤ ခီၣ်လ့ၢ်ခိၣ်လၢအလဲၤတၢ်ဒီးကစၢ်ယွၤန့ၣ်လီၤ. သၢခါတခါဒ်မ့ၢ်ဒၣ် way of God, ကစၢ်ယွၤအတၢ်ဘၣ်သးန့ၣ်လီၤ. နီၣ်ဂံၢ်တၢတခါလၢပကဟံးန့ၢ် ဒီးမၤလိသကိးအီၤလၢကစၢ်ယွၤအကလုၢ်ကထါတဂီၤညါအံၤဒ်မ့ၢ်ဒၣ် မၤတၢ် မၤအဂ့ၤကတၢၢ် တနံၤညါအံၤ တၢ်လၢကစၢ်ယွၤ ဒုးသ့ၣ်နီၣ်ထီၣ်က့ၤပှၤန့ၣ် ကစၢ်ယွၤမ့ၢ်ကစၢ်ယွၤတဂၤလၢကွၢ်လီၤပှၤ, ခံကွဲးနီၣ်တၢ် 16 အဆၢဖိ 9 တုၤလၢ 11 န့ၣ်တဲလဲၣ်, ယွၤအမဲာ်ဟးဝ့ၤဝီၤတၢ်လၢဟီၣ်ခိၣ်ဒီတဘ့ၣ်ဒီး ဒ်သိးကဒုးဆူၣ်ထီၣ် ပှၤလၢအသန့ၤအသးလၢအီၤန့ၣ်လီၤ. အဃိတနံၤအံၤတၢ်မၤလၢ အိၣ်ဝဲဒၣ်လၢပစုပူၤ လၢကစၢ်ယွၤဟ့ၣ်ပှၤအံၤန့ၣ် မၤအဂ့ၤကတၢၢ်, အဂ့ၢ်ဒ်လဲၣ်, ကစၢ်ယွၤဘၣ်ဝဲဒၣ်အသးလၢကဒုးဆူၣ်ထီၣ်နတၢ်ဖံးတၢ်မၤန့ၣ်လီၤ. တၢ်လၢပှၤအံၣ်စရ့လးဖိသ့ၣ်တဖၣ်လဲၤတၢ်ဒီးတုၤလၢကစၢၢ်စံနါအဒီခိၣ်, ဒီးအဝဲသ့ၣ်ကလဲၤဝဲဒၣ်လၢမိၢ်အးန့ၣ် ပမ့ၢ်ကွၢ်စးထီၣ်ဖဲ 4 မိၤၡ့အဆၢဒိၣ် 10 တုၤလၢ အဆၢဒိၣ် 21 န့ၣ် တုၤလၢမိၢ်အးန့ၣ် တၢ်အဆိကတၢၢ် တဘျီလၢပှၤအံၣ်စရ့လးဖိသ့ၣ်တဖၣ် ဘၣ်ကစၢ်ယွၤအတၢ်သးထီၣ်ဒီးတၢ်စံၣ်ညီၣ်န့ၣ် တဲဝဲဒၣ်ဒ်လဲၣ်, မ့ၢ်တၢ်ကဒူးကဒ့ၣ်တၢ်လၢကစၢ်ယွၤအတၢ်ဆှၢအပူၤန့ၣ်လီၤ. တနံၤညါအံၤ ပှၤအံၣ်စရ့လးဖိသ့ၣ်တဖၣ် ဘၣ်မနုၤအဃိကဒူးကဒ့ၣ်ယွၤလဲၣ်. တၢ်လီၢ်တတီၤန့ၣ် ကိးဝဲဒၣ်လၢတၢ်ဘယရၤ, ပကထံၣ်ဘၣ်ဒၣ် တၢ်ဘယရၤ မ့ၢ်ကွၢ်လၢဧ့ၤဘြံၤကျိာ်န့ၣ် တဲဒၣ်အီၣ်ကွံာ်, လောင်ကျွမ်းစေပါ, ဒီညည်းတွားခြင်း, ဘုရားသခင်အပေါ် ညည်းတွားခြင်း, တၢ်သ့ၣ်တဖၣ်အံၤ ကစၢ်ယွၤဒွဲၣ်ကွံာ်အီၤခဲလၢာ်ခဲဆ့, ခီဖျိလၢပှၤဂီၢ်မုၢ်သ့ၣ်တဖၣ် ကဒူးကဒ့ၣ်အီၤအဆိကတၢၢ်တဘျီန့ၣ်လီၤ. အဂ့ၢ်ဒ်လဲၣ် ပကထံၣ်ဘၣ်ဝဲဒၣ် ဖဲအဝဲသ့ၣ်လဲၤတၢ် ဒီးတၢ်လဲၤလၢအဝဲဒၣ်ကစးထီၣ်လဲၤဝဲဒၣ်လၢကစၢၢ်စံနါဝံၤဒီးကဆဲးလဲၤသကိးဆူညါန့ၣ် ပှၤအံၣ်စရ့လးဖိသ့ၣ်တဖၣ် ကဘၣ်လဲၤတၢ်ဒ်လဲၣ်န့ၣ် အဝဲသ့ၣ်ပှဲၤဒီးတၢ်ကိၢ်တၢ်ဂီၤလီၤ. ပဘၣ်လဲၤသကိးတၢ်ဆူမဲာ်ညါဒ်လဲၣ်, ဒုၣ်ဒါသ့ၣ်တဖၣ်အိၣ်, ဝံၤတဲခ့ပအိၣ်ဒီးပဖိပလံၤသ့ၣ်တဖၣ်, တၢ်လဲၤလၢပလဲၤကျဲခံ သုးဖိလဲၤဒိၣ် အဃိန့ၣ် အဝဲသ့ၣ်တဖၣ်ဘၣ်ယိၣ်တၢ်စ့ၢ်ကီးလၢတၢ်အီၣ်တၢ်အီအဂီၢ်, အဝဲသ့ၣ်တဖၣ်ဘၣ်ယိၣ်စ့ၢ်ကီးတၢ်လၢတၢ်ဘံၣ်တၢ်ဘၢအဂီၢ်, အဝဲသ့ၣ်တဖၣ်ဘၣ်ယိၣ်တၢ်စ့ၢ်ကီးလၢအသးသမူအဂီၢ်, ဒီးကလဲၤတုၤခဲလၢာ်စ့ၢ်ကီးတသ့ၣ်ညါဝဲဖဲန့ၣ် စးထီၣ်ကဒူးကဒ့ၣ်ကစၢ်ယွၤလီၤ. ကစၢ်ယွၤဧၢ, မ့ၢ်တၢ်မနုၤအဃိနဆှၢပှၤလၢပှၢ်မုၢ်ကနၢအံၤလဲၣ်. တနံၤညါအံၤ နကဒူးကဒ့ၣ်ယွၤဆိတလၢ လၢတၢ်မၤအသးခဲလၢာ်အဖီခိၣ်န့ၣ်လီၤ. ပမ့ၢ်ကွၢ်ဝဲဒၣ် မနၤက ယဲနာ်က့လီၤ ယကွၢ်တၢ်ကစီၣ်တခါ လၢ ဘၣ်ဃးဒီး Malaysia ပှၤခိၣ်ပှၤနၢ်တဂၤ တဲဒီးဝဲဒၣ် live ကီၢ်ပယီၤလဲၤကိးဝဲဒၣ်ပှၤဃိာ်ဖိလၢ ကီၢ်ပယီၤဃိာ်ဖိလၢ Malaysia 1600 ဘျဲၣ် ဟဲက့ၤကိးဝဲဒၣ် လၢန့ၣ်ပှၤတဘၣ်သးဘၣ် ဘၣ်ဆၣ်ဟဲက့ၤကိးဝဲဒၣ် ဒီးပကထံၣ်ဘၣ်ဒၣ် မ့ၢ်ဟဲက့ၤကိးလၢတၢ်အဂ့ၤဒ်န့ၣ် ကဘၣ်ပာ်ဖျါဝဲ ဘၣ်ဆၣ်က့တၢ်ကစီၣ်သီအမျိုးမျိုးအဃိသတးန့ၣ် ခဲအံၤခိၣ်နၢ်လၢန့ၣ်တပၤ live လွှင့်လီၤဝဲဒၣ် ပာ်ဖျါထီၣ်က့ၤ ပှၤသ့ၣ်တဖၣ်အံၤ သုမ့ၢ်ဟဲက့ၤကိးလၢမုၢ်မုၢ်နီၢ်နီၢ်န့ၣ် ဒုးထံၣ်က့ၤအီၤဒီးဟံၣ်ဖိဃီဖိ ဒ်သုအဲၣ်ဒိးမၤဂ့ၤတၢ်အသိး ခဲသုမၤဟါမၢ်ကွံာ် တၢ်သ့ၣ်တဖၣ်အံၤဒ်လဲၣ်. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် ပမ့ၢ်သးကမၤဂ့ၤတၢ်န့ၣ် တနံၤညါအံၤ မ့ၢ်တၢ်တခါ လၢအပာ်ဖျါထီၣ်ဝဲဒၣ် တၢ်ကွၢ်ဆၢၣ်မဲာ်တၢ်ကီတၢ်ခဲ အဃိန့ၣ် တနံၤညါအံၤ ပဒုးဟါမၢ်ကွံာ် တၢ်ဂ့ၢ်တနီၤ သ့ဝဲဒၣ်န့ၣ်လီၤ. ဘၣ်ဆၣ်ပကထံၣ်ဘၣ်ဒၣ်ဖဲအံၤဒ်န့ၣ် ပှၤအံၣ်စရ့လးဖိသ့ၣ်တဖၣ်ကလဲၤသကိးတၢ်ဆူညါ အဝဲသ့ၣ်တဖၣ်အိၣ်ဒီးတၢ်ဘၣ်ယိၣ်ဘၣ်ဘီ တၢ်ကိၢ်တၢ်ဂီၤ တၢ်သူၣ်ပျံၤသးဖုးဒီးကဒူးကဒ့ၣ်ကစၢ်ယွၤဒီး တဲလံာ်စီဆှံ မ့ၢ်ကွၢ်လံာ်စီဆှံတဲဒၣ်ဒ်လဲၣ်, ယွၤဒုးဟဲလီၤမ့ၣ်အူ ဒီးအီၣ်ကွံာ်အီၤဒီးတၢ်လီၢ်တခါန့ၣ် အဝဲသ့ၣ်ယံၤဝဲဒၣ်အမံၤလၢတၢ်ဘၣ်ယရၤ လၢမ့ၢ်ဒၣ်ပှၤဂီၢ်မုၢ်သ့ၣ်တဖၣ်ဘၣ်တၢ်စံၣ်ညီၣ်လၢမ့ၣ်အူန့ၣ်လီၤ. အအံၤမ့ၢ်တၢ်တခါလၢတနံၤညါအံၤ ကစၢ်ယွၤသိၣ်လိပှၤ လဲၤတၢ်တီၤ ကစၢ်ယွၤအတၢ်ဆှၢနၤအပူၤန့ၣ် မၤအဂ့ၤကတၢၢ်. ပစံးဒံးခါ ပဖးဘၣ်တၢ်အဒိအိၣ်ဝဲဒၣ်တခါ ပှၤတဂၤန့ၣ် မ့ၢ်ပှၤစံးသ့ ဒီးသထ့ဖးဒိၣ်တဂၤန့ၣ် အးအီၤတၢ်လီၢ်တတီၤ ဒီးတဲအဘီဒီးနံၤညါဟံၣ်တဖျၢၣ်အံၤ ကွၢ်တၢ်လီၢ် တၢ်လၢာ်ဘူၣ်လၢာ်စ့ ကအိၣ်ထဲလဲၣ်န့ၣ် တဲဘၣ်ပှၤ. ဖဲန့ၣ်အဝဲဒၣ်ဒွးဝဲဒၣ်ခဲလၢာ်ခဲဆ့ ဒီးတၢ်ဘူၣ်တၢ်လၢာ်ဘူၣ်လၢာ်စ့ခဲလၢာ်န့ၣ် အဝဲဒၣ်ဟ့ၣ်ဝဲဒၣ်သထ့ဖးဒိၣ် သထ့ဖးဒိၣ်ဟ့ၣ်လီၤတိၢ်ခဲလၢာ်ခဲဆ့ထဲအံၤ ဘီ အဝဲဒၣ်ဘီတၢ် ဘီယ့ဘီယ့န့ၣ် အဝဲဒၣ်ဟံးဝဲလၢအဂီၢ်တစဲးဖိ ဘီယ့ဘီယ့ဒီးဆွံးတၢ်ဝဲဒၣ်လၢအဂီၢ်တစဲးဖိ လၢသ့ၣ်အဂ့ၤကတၢၢ်အလီၢ်န့ၣ် အဝဲသူဝဲဒၣ်သ့ၣ်ဖဲအဘၣ်လီၤ. တဲထီၣ်ဝဲဒ်အဂ့ၤကတၢၢ်လီၤ. လၢဘံလးမ့ၢ်ကလၢာ်ထဲအံၤန့ၣ် အဝဲဒၣ်သူဆှီဝဲဒၣ်တစဲးဖိ ပထံၣ်ဘၣ်တၢ်မၤအသးလၢပထံပကီၢ်ပူၤစ့ၢ်ကီးဒ်န့ၣ်လီၤ. အဃိသတး ယသဘီကၢ်ကတၢၢ် ပဒီပုၢ်ဝဲၢ်မုၣ်တဂၤ ယတဲ နဟံၣ်မဲာ်ညါတၢ်သီၣ်ဒိတီၢ်ဒါပှၤမၤမလဲၣ် တဲပှၤဘီကလဲ အီ ပှၤဘီကး 100 စ့ကျဲနၤ တဲတမ့ၢ်ဘၣ် အဘီကး 10 ကး 10 အကျဲ မ့ၢ်စ့ဃဲ အဝဲတဲတၢ်မၤယတဆိကမိၣ် ဘၣ်ဆၣ် တနံၤညါအံၤ ပမ့ၢ်ကွၢ်ကျဲလၢတၢ်အိၣ်သူၣ်လီၤသးသ့ၣ်တဖၣ် ကး 100 မးတပှဲၤလၢၤန့ၣ် အဝဲသ့ၣ်လူလီၤဒၣ် ဘူးဘူးဖိလီၤ 10 ဘိလီၤ အိၣ်တ့ၢ် 90 လီၤန့ၣ် အဝဲသ့ၣ်အဂီၢ်လီၤ. ဆိုတော့ တနံၤညါအံၤန့ၣ် နမၤသ့မ့ၢ် ဘၣ်ဆၣ်ကျဲတကျၢၤဘၣ်. တနံၤညါအံၤစ့ၢ်ကီး ပကထံၣ်ဘၣ်ဝဲဒၣ် တၢ်မၤအသးသ့ၣ်တဖၣ်အံၤ လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် အဃိပဖျိထီၣ်လံာ်စီဆှံကၠိအနံၣ်န့ၣ် သရၣ်မုၣ်သိၣ်လိပှၤလၢ က့ၤမၤတၢ်သးခုကစီၣ်, တဘၣ်မၤအီၣ်တၢ်သးခုကစီၣ်တဂ့ၤ. အမ့ၢ်တၢ်တခါ လၢတဟးထီၣ်လၢပနၢ်ပူၤနီတဘျီဘၣ်န့ၣ်လီၤ. အဝဲဒၣ်ဘီဝဲဒၣ်ဆွံးတၢ်ဝဲဒၣ် ဒီးဟံးတ့ၢ်ဝဲလၢအဂီၢ်ဒီး ကဲ တၢ်ဆၢကတီၢ်ဘၣ်လီၤန့ၣ် သထ့ဧၢ, ဟံၣ်တဖျၢၣ်လၢနတၢမၢဃာ်ယတဲန့ၣ် ယဘီအဝံၤခဲလၢာ်ခဲဆ့လံ. နသးဟဲကွၢ်, ဖဲန့ၣ်သထ့ဟဲတုၤ ဘျီအဝဲဒၣ် ဟဲကွၢ်ဝဲဒၣ်ဟံၣ်တဖျၢၣ်, ကွၢ်ဝဲဒၣ်တဂီၤဝံၤ ဘျီတဲဒၣ်ပှၤဘီတၢ်တဂၤန့ၣ် လဲၤသမါတဂၤန့ၣ် တဲနကၠဲးကစီဒီဧါ. အါ သထ့ဧၢ, ကၠဲးန့ၣ် တၢ်ပဘီဃာ်လၢပကၠဲးလီၤ. မ့ၢ်စံးဒ်န့ၣ်န့ၣ် ယီၤအံၤ သီၣ်လၢန့ၣ်ယၤန့ၣ် ယဟ့ၣ်က့ၤနၤ ဟံၣ်တဖျၢၣ်အံၤ ယတိာ်ပာ်အီၤလၢ ယကဘီနံၤနၤလီၤ. ဖဲန့ၣ်အဝဲသးတမုာ် ကဘၣ်သးခုတမ့ၢ်ဧါ, အသးတမုာ်သ့ၣ်ညါဝဲ, အဝဲဒၣ်မၤတၢ်ဒ်လဲၣ်န့ၣ် အဝဲသ့ၣ်ညါဝဲ. အဃိန့ၣ်တနံၤညါအံၤန့ၣ် လံာ်စီဆှံ လံာ်ဖံလံးပံးအခိၣ် 2 အဆၢဖိ 14 တုၤလၢ 15 န့ၣ်, တုၤနမၤတၢ်အဂ့ၤကတၢၢ်လံန့ၣ် တနံၤညါအံၤ လံာ်စီဆှံပာ်ဖျါဝဲဒၣ်တုၤသိးအသိးထဲလဲၣ်န့ၣ် ပသးကွၢ်စၢ်ကွၢ်. ဖံလံးပံးအခိၣ် 2 အဆၢဖိ 14, ဖံလံးပံးအခိၣ် 2 အဆၢဖိ 14, တၢ်ကဒူးကဒ့ၣ်တၢ်ဒီးတၢ်ဂ့ၢ်လိာ်ဘှီလိာ်တအိၣ်ဘၣ်ဒီး မၤသုတၢ်ခဲလၢာ်တက့ၢ်. အခီပညီတၢ်လၢနမၤအီၤသ့န့ၣ် မၤဂ့ၤကတၢၢ် လၢတၢ်အိၣ်ဖှိၣ်ပူၤမ့ၢ်နမ့ၢ်တၢ်မနုၤလဲၣ် လၢတၢ်ကရၢကရိပူၤနမ့ၢ် မၤတဘၣ်ပာ်ဒ့ၣ်ပာ်ကမၣ်မတၤမးတဂ့ၤ, မၤအီၤအဂ့ၤကတၢၢ်, အဂ့ၤဒ်လဲၣ်, ခီဖျိလၢနမၤတၢ်အဂ့ၤဂ့ၤကလဲာ်အဃိန့ၣ်တဲ, ဒ်သိးသုကကဲထီၣ်ပှၤလၢတၢ်ပာ်တၢ်ကမၣ်လၢအလီၢ်အလီအလီၢ်တအိၣ်ဘၣ်ဒီး ပှၤတမၤအၢဘၣ်တၢ်ဘၣ်ယွၤအဖိ ခီဖျိလၢနမၤတၢ်အဂ့ၤကတၢၢ်လၢမူဒါလၢကစၢ်ယွၤဟ့ၣ်လီၤနၤအံၤ, နမၤအီၤပှဲၤဒီးတၢ်သူၣ်ဆူၣ်သးဆူၣ်, ပှဲၤဒီးတၢ်သူၣ် တၢ်သးစၢၢ်ဆၢနီၢ်နီၢ်လံန့ၣ် ပှၤထံၣ်နၤလၢနမ့ၢ် အဝဲသ့ၣ်ကစၢ်ယွၤအဖိသ့ၣ်တဖၣ်နၤဧၢ, မၤတၢ်ဂ့ၤဒိၣ်မး, ဒီးအဝဲသ့ၣ်တဖၣ်မၤဝဲဖဲအသ့ကတၢၢ်, မၤဝဲအဂ့ၤကတၢၢ်အဃိန့ၣ်, ပှၤထံၣ်အီၤဘျီ မတၤမးပာ်ဒ့ၣ်ပာ်ကမၣ်နၤ အကြောင်းကိုတအိၣ်လၢတၢ်မနုၤလဲၣ်, တၢ်မၤလၢနမၤအီၤသ့န့ၣ် မၤဝဲအဂ့ၤကတၢၢ်အဃိန့ၣ်လီၤ. အဃိကစၢ်ယွၤတဲဒၣ်ပှၤအံၣ်စရ့လးဖိ, စုလၢအဆၣ်အဆၣ်အံၤန့ၣ် ယကဒုးဆူၣ်ထီၣ်အီၤ, ခီဖျိလၢတနံၤညါအံၤသုမၤတၢ်အဂ့ၤကတၢၢ်အဃိန့ၣ်, တနံၤညါအံၤ မူဒါလၢအိၣ်ဒီးပှၤစုာ်စုာ်, ပခိၣ်ပနၢ်ထံထံတထံထံ, ကစၢ်ယွၤထံၣ် တၢ်ဘျးတဂၤ, အဝဲဒၣ်အဲၣ်ဒိးဟ့ၣ်ခီဝဲဒၣ်အဖိလၢအမ့ၢ်အန့ၣ်, လဲၤဒီးဟးခီလီၤဆၢကတီၢ်န့ၣ် လဲၤဒီးကိးဝဲဒၣ်အဖိလၢပှၤအၤလူအလီၢ်, ပှၤသူၣ်အၤလူလီၢ်န့ၣ် ပမ့ၢ်ကွၢ်လၢပှၤအထံကီၢ် ပှၤသူၣ်ဝဲဒၣ်အၤလူ, ဒီးအဝဲဒၣ် ဖဲဟးခီလီၤ 4 နၣ်ရံၣ် 5 နၣ်ရံၣ် 5 နၣ်ရံၣ် 6 နၣ်ရံၣ်စိၤ ပှၤက့ၤလံန့ၣ်, ဖဲန့ၣ်တဲဝဲဒၣ်အဖိ, ယကသိၣ်လိတ့ၢ်နၤ ယတၢ်ကူၣ်ဘၣ်ကူၣ်သ့, ယတၢ်အိၣ်မူနီတစိၤ ယဃုာ်တၢ်မတၤမးတသ့ၣ်ညါပူၤ လၢယဃုာ်တၢ်နီတဘျီ, ပှၤဖီၣ်န့ၢ်ဖုယၤတအိၣ်နီတဘျီအဃိ, ယကပျးနၤတၢ်ဃုာ်တၢ်အတၢ်ခူသူၣ်အီၤ, ဃုာ်တၢ်တၢ်မၤအိၣ်ဒီးအတၢ်ခူသူၣ်, ဖဲန့ၣ်န့ၣ် တဲဒၣ်တချုးလၢနဃုာ်တၢ်တၢ်ကွၢ်လၢနမဲာ်ညါ ထံထံ, နမ့ၢ်တထံၣ်ပှၤနီတဂၤဒံးဘၣ်န့ၣ်, ကွၢ်စ့ၢ်ကီးလၢနလီၢ်ခံ, ကွၢ်နကပၤဝးဝး တၢ်အသီၣ်အသဲတၢ်မနုၤမးမ့ၢ်တအိၣ်လၢၤဘၣ်န့ၣ်, စးထီၣ်ခူၣ်အၤလူ, ဒီးစးထီၣ်ဃုာ်တၢ်သ့လံ. ဖဲန့ၣ်ဖဲအဝဲသိၣ်လိဝဲဒၣ်အဖိဒ်န့ၣ်အခါန့ၣ် အဖိခွါန့ၣ်တဲ အပၢ်ဧၢ, မုၢ်ကနဒုးကွၢ်ယၤမဲာ်ညါ, နဒုးကွၢ်ယၤလီၢ်ခံ, နဒုးကွၢ်လၢတၢ်ကပၤ, တၢ်ခဲလၢာ်ဘံၣ်လံ, ဘၣ်ဆၣ်အပၢ် နသးပ့ၤနီၣ်ကွၢ်တၢ်အိၣ်တခါဒံး. ဖဲန့ၣ်ဘျီန့ၣ် အပၢ်တဲ ယဟုၣ်တၢ်ဒီတစိၤ ယမၤလီၤတၢ်လွံၢ်ခါအံၤန့ၣ် လိၣ်လးလီၤ ယသးပ့ၤနီၣ်ဒံးတၢ်မနုၤလဲၣ်. တဲဒၣ်မုၢ်ဂီၤကယလဲၤထီၣ်ဝဲဒၣ် Sunday School န့ၣ် သရၣ်မုၣ်သိၣ်လိပှၤလၢ ကစၢ်ယွၤကွၢ်လီၤပှၤ, အဃိန့ၣ် အပၢ်ဧၢ နကွၢ်ထီၣ်လၢမူခိၣ်ဝံၤလံဧါ. ဖဲန့ၣ်အပၢ်န့ၣ် သ့ၣ်ညါဝဲဒၣ်ဖိတဂၤအံၤဒုး မၤဝဲဒၣ်ဒ်လဲၣ်မးတသ့လၢၤဘၣ် အဂ့ၢ်ဒ်လဲၣ်, ကစၢ်ယွၤလၢအကွၢ်လီၤပှၤန့ၣ် မံမးတမံနီတဘျီန့ၣ်, မးတဟ့ၣ်နခီၣ်လီၤတလံာ်နီတဘျီန့ၣ် စးထီၣ်ဖဲန့ၣ် အဝဲဒၣ် ပာ်တ့ၢ်ကွံာ်ဝဲဒၣ် တၢ်သိၣ်လိဝဲဒၣ်အဖိ ဒီးအဝဲဒၣ်စ့ၢ်ကီးဆီတလဲကွံာ်အသးလီၤ. တနံၤညါအံၤလၢပှၤကညီမဲာ်ညါ မ့ၢ်ဘံၣ်ဘၣ်ဆၣ် လၢကစၢ်ယွၤအမဲာ်ညါ တၢ်မနုၤမးတဘံၣ်ဘၣ်အဃိသတးန့ၣ် မၤအဂ့ၤကတၢၢ် ပကထံၣ်ဘၣ်ဝဲဒၣ် ကစၢ်ယွၤစိာ်ကွၢ်ပတၢ်အိၣ်မူကိးမုၢ်နံၤန့ၣ် ပထံၣ်ဘၣ်ဖဲ လံာ်ဒၤနံးယ့လးအဆၢဒိၣ် 5, စီၤပၤဘလ့းတၡါစၢ် ဖဲအဝဲဒၣ်အီၣ်တၢ်အါဆၢကတီၢ်န့ၣ် တၢ်ကလုၢ်ဒီးတၢ်အစုတခီ, တၢ်အစုတခီကွဲးအသးတၢ်မနုၤလဲၣ်, တၢ်စိာ်နၤလၢစီၤပီၣ်ပူၤ နတဃၢဘၣ်. တနံၤညါအံၤလၢကစၢ်ယွၤအတၢ်ကွၢ်အပူၤ မ့ၢ်ပမၤတၢ်ဒုးသးမံ ကစၢ်ယွၤကဆီဒီးဧါ. ကစၢ်ယွၤကဟဲက့ၤ ဒီးအဲၣ်ဒိးစံးပှၤလၢတၢ်မနုၤလဲၣ်, ကုၢ်လၢအဂ့ၤ ဒီးအကလုၢ်တီဧိၤ သးဒူသစ္စာရှိသောငယ်သားကောင်း, နအိၣ်လၢတၢ်ဂ့ၤဖီ, နအိၣ်လၢတၢ်စှၤဖီခိၣ်လံဘၣ်ဆၣ် နမၤန့ၢ်အဂ့ၤကတၢၢ်အဃိ လဲၤ, လဲၤနုာ်လၢတၢ်လီၢ်လၢယကတဲာ်ကတီၤန့ၢ်နၤ. အဃိန့ၣ် တနံၤအံၤပှၤလၢအမၤန့ၢ်ဝဲဒၣ်တတၤလၣ်န့ၣ် အဝဲဒၣ်အတၢ်တဟါမၢ်ဘၣ်, အတၢ်အိၣ်ဘၣ်ဆၣ်, လံာ်စီဆှံတဲဒၣ်မနုၤလဲၣ်, ခူၣ်လီၤကွံာ်ဝဲ. တနံၤညါအံၤ မ်နသုတခူၣ်လီၤကွံာ် တၢ်လၢကစၢ်ယွၤမၢနမၤတၢ်ဂ့ၤန့ၣ်တဂ့ၤ. မ်နကမၤအဂ့ၤကတၢၢ်, အဂ့ၢ်ဒ်လဲၣ်, ကစၢ်ယွၤကဒုးဆူၣ်ထီၣ်နတၢ်ဖံးတၢ်မၤန့ၣ်လီၤ. ခံခါတခါ လၢပကထံၣ်ဘၣ်ဒၣ်တၢ်မနုၤလဲၣ်, ယွၤဒုးကျၢၤထီၣ်ပခီၣ်လ့ၢ်ခိၣ်တၢ်လဲၤ, walk, walk, လဲၤတၢ်, လဲၤတၢ်ဒ်ယွၤဒုးထွဲနၤ. တနံၤညါအံၤ ပှၤလၢအအိၣ်သံးန့ၣ် ပၢၢ်ထီၣ်ဂီၤခီန့ၣ် လၢအသးပူၤန့ၣ် မၤကမံၤဒီးမ့ၢ်တဲတၢ်ထဲလဲၣ်ထဲလဲၣ်ဘၣ်ဆၣ် တုၤလၢဂီၤခီဆၢကတီၢ်ဘၣ်ဒီးအခီၣ်န့ၣ် ထွဲအတၢ်ဆူသံအကျါန့ၣ်လီၤ. အအံၤမ့ၢ်တၢ်တခါ, အဃိန့ၣ် တနံၤညါအံၤတၢ်လၢပှၤအတီအလိၤအခီၣ်ကါန့ၣ် ပကထံၣ်ဘၣ်ဝဲဒၣ် ဖဲလံာ် 1 မိၤၡ့, 1 မိၤၡ့ အဆၢဒိၣ် 6 အဆၢဖိ 9 ဖဲန့ၣ် ပကထံၣ်ဘၣ်ဒၣ် စီၤနိအၤ အဝဲဒၣ်မ့ၢ်ပှၤတဂၤလၢ လံာ်စီဆှံပူၤတဲဒၣ် ဒီးစီၤနိအၤလဲၤတၢ်ဒီးကစၢ်ယွၤန့ၣ်လီၤ. စီၤနိအၤအတၢ်လီၤဆီတခါန့ၣ် ဖဲအဝဲဒၣ်စိၤဆၢကတီၢ်န့ၣ် ခေတ်အခြေအနေတဂ့ၤဘၣ်. ဘၣ်မနုၤလဲၣ် ကစၢ်ယွၤကွၢ်လီၤတၢ်လၢဟီၣ်ခိၣ်ချၢအိၣ်ဒၣ်ထဲပှၤသ့ၣ်တဖၣ်လၢ အပူထီၣ်ထီဒါယွၤအဃိ ကစၢ်ယွၤအဲၣ်ဒိးသ့ကွံာ်ဟီၣ်ခိၣ်မး. အဃိပကထံၣ်ဘၣ်တၢ်မနုၤလဲၣ်, မ့မ့ၢ်ဆၢကတီၢ်ဖဲန့ၣ် စီၤနိအၤလဲၤတၢ်ဒီးကစၢ်ယွၤ, ဒီးစီၤနိအၤလဲၤတၢ်ဒီးကစၢ်ယွၤ တမ့ၢ်ထဲတဘျီဘၣ်, လၢတၢ်အိၣ်မူဒီတစိၤဖဲကစၢ်ယွၤမၤပူၤဖျဲးအီၤ လၢထံဒိၣ်ဘၢတၢ်ဝံၤန့ၣ် တၢ်ဂ့ၢ်တခါလၢ ဒ်သးခုပဝဲသ့ၣ်တဖၣ်လၢအဃုကစၢ်ယွၤအဂီၢ်ဂီၢ်န့ၣ်မ့ၢ်တၢ်ဂ့ၢ်အံၤလီၤ. 1 မိၤၡ့အဆၢဒိၣ် 7 ပကထံၣ်ဘၣ်အဆၢဖိ 20 န့ၣ်, 1 မိၤၡ့အဆၢဒိၣ် 8 အဆၢဖိ 20 န့ၣ်တဲလဲၣ်, ဖဲထံဒိၣ်ဝံၤလံ, ထံလီၤသံးလံ, တၢ်အဆိကတၢၢ်န့ၣ် စီၤနိအၤစံၣ်လီၤလၢကဘီခိၣ်, ဒီးမၤတၢ်လုၢ်လီၢ်လၢကစၢ်ယွၤအဂီၢ် ဒီးလုၢ်ထီၣ်တၢ်အဆိကတၢၢ်လၢအယီၢ်ဝဲဒၣ်ဟီၣ်ခိၣ်အံၤန့ၣ်လီၤ. အအံၤမ့ၢ်တၢ်တခါ လၢတနံၤညါအံၤလံာ်စီဆှံသိၣ်လိပဝဲသ့ၣ်တဖၣ်, စီၤနိအၤအခီၣ်ကါတကါဘၣ်တကါန့ၣ် မ့ၢ်ပှၤလၢအလဲၤတၢ်ဒီးကစၢ်ယွၤအဃိန့ၣ် ပကထံၣ်ဘၣ်ဒၣ်လၢကစၢ်ယွၤဆိၣ်ဂ့ၤအီၤဒိၣ်မး. အဃိပတံၤသၣ်ဒိၣ်ပီလူးထူအါတက့ၢ်မ့ၢ်စံၣ်တဲၤတဲလီၤသုန့ၢ်ဒၣ် start the day with God, စးထီၣ်နမုၢ်နံၤဒီးတၢ်လဲၤတၢ်ဒီးကစၢ်ယွၤ, go with God, လဲၤတၢ်ဒီးကစၢ်ယွၤ, end the day with God, မၤကတၢၢ်နတၢ်အိၣ်မူတနံၤဘၣ်တနံၤတၢ်လဲၤတၢ်စ့ၢ်ကီး မၤကတၢၢ်ဒီးကစၢ်ယွၤ, အအံၤမ့ၢ်တၢ်တခါ လၢလံာ်စီဆှံဘၣ်အသး ပကထံၣ်ဘၣ်ဖဲ စံးထီၣ်ပတြၢၤ 23 အဆၢဖိ 4 န့ၣ်တဲလဲၣ်, တုၤယလဲၤလၢတၢ်သံကဒုကစၢၢ်ဆူပူၤဒၣ်လဲာ်, ယတပျံၤဘၣ်တၢ်အၢဘၣ်. ဘၣ်မနုၤဃိအဝဲတပျံၤလဲၣ်, အဂ့ၢ်ဒ်အံၤ, နအိၣ်ဒီးယၤလီၤ. တနံၤအံၤကစၢ်ယွၤလၢနဘါအီၤန့ၣ်, တုၤနလဲၤတၢ်ဒီးအီၤန့ၣ် အဝဲဒၣ်တညိကွံာ်နၤနီတဘျီဘၣ်. အဂ့ၢ်ဒ်လဲၣ်, မ့ၢ်ကစၢ်ယွၤတဂၤလၢ အလဲၤတၢ်ဒီးနၤထီဘိအဃိ မးသဲ 1:23 န့ၣ် အဝဲဒၣ်အမံၤန့ၣ်တၢ်မနုၤလဲၣ်, အ့မၤနွ့လး, Emmanuel လၢအမ့ၢ်ဒၣ် ယွၤအိၣ်ဒီးပှၤထီဘိ. အဃိပှၤလၢအလဲၤတၢ်ဒီးကစၢ်ယွၤန့ၣ် ကစၢ်ယွၤတညိကွံာ်အီၤနီတဘျီ. အဃိတၢ်အဒိဖိလၢယဖးန့ၣ်မ့ၢ်ဒၣ် journey အဂ့ၢ်လီၤ. တၢ်ဂ့ၢ်ဖိလံာ်ကျိၤခါန့ၣ်အိၣ်ဒၣ်လွံၢ်ကျိၤလီၤ. ဘၣ်ဆၣ်တစိၤသးတမ့ၢ်ယကသးပ့ၤနီၣ်လၢၤ ပှၤတဂၤအမံၤလၢ Johnny, ဂီၤခီ လဲၤလၢတၢ်ဘါကၠိ, ကစၢ်ယွၤဧၢ, I am Johnny, ယမ့ၢ် Johnny လီၤ. ဟါခီလီၤ, ဟဲက့ၤတၢ်မၤ ကစၢ်ယွၤဧၢ, ယမ့ၢ် Johnny လီၤ, ဒီးက့ၤလီၤ. အဝဲဒၣ်မၤဝဲဒၣ်ဒ်န့ၣ်လၢခံ အဝဲဒၣ်အတၢ်မၤပျီ လဲၤတုၤလၢသဝီတဖျၢၣ် လၢတၢ်အိၣ်ဖှိၣ်ဂၤတဖု လၢဝ့ၢ်အဂၤတဝ့ၢ်, ဒီးလၢခံ Johnny အဝဲဒၣ်လဲၤတုၤလၢဝ့ၢ်အဂၤတဝ့ၢ် ဖဲတၢ်အိၣ်ဖှိၣ်သရၣ်ခံဂၤထံၣ်လီၤအသးအခါန့ၣ် တၢ်အိၣ်ဖှိၣ်သရၣ်တဂၤသံကွၢ် လၢယတၢ်အိၣ်ဖှိၣ်ဖိကျါ ပှၤမ့ၢ်လၢ Johnny တဂၤ အဝဲဒၣ်က့ၤလဲၤတုၤလၢနဝ့ၢ် အဃိမ့ၢ်နထံၣ်အီၤကစီဒီဧါ. အီ တဲဒၣ်သရၣ်ဧၢ, အဝဲသံလံ. ဘၣ်ဆၣ်ဖဲအဝဲသံအခါန့ၣ် ပှၤပာ်ထီၣ်လၢတၢ်ဘါယွၤကၠိ, ပှၤနၢ်ဟူဝဲဒၣ် Johnny, ယမ့ၢ်ယ့ၣ်ၡူးလီၤ. အဝဲဒၣ်တနံၤတနံၤန့ၣ် ဟဲဒုးသ့ၣ်ညါလီၤသးလၢကစၢ်ယွၤ, ကစၢ်ယွၤဧၢ, ယၤ Johnny လီၤ. ဒီးအဝဲဒၣ်လဲၤတၢ်မၤလီၤ. ဟဲက့ၤလီၤ, ကစၢ်ယွၤ ယၤ Johnny လီၤ. ဟဲက့ၤလီၤတၢ်မၤလီၤ. အဝဲဒၣ်အၢၣ်လီၤတၢ်ဒီးလဲၤတၢ်ဒီးကစၢ်ယွၤဒ်န့ၣ် ကိးမုၢ်နံၤ ဖဲအဝဲဒၣ်သံအခါန့ၣ် ကစၢ်ခရံာ်အၢၣ်လီၤတၢ်ဒီး Johnny ဧၢ, ယမ့ၢ်ခရံာ်လၢအလဲၤတၢ်ဒီးနၤ. ဖဲအဝဲဒၣ်သံန့ၣ် ပှၤကိးဂၤဒဲးနၢ်ဟူဝဲဒၣ်တၢ်ကတိၤတဖျၢၣ်န့ၣ်န့ၣ်လီၤ. ကစၢ်ယွၤဘၣ်သးလၢ ခီၣ်တၢ်ထွဲလၢအဝဲဒၣ်ကဆှၢနၤန့ၣ် ပကထံၣ်ဘၣ်ဝဲဒၣ် လံာ်ယဲၢ်မိၤၡ့အဆၢဒိၣ် 5 အဆၢဖိ 33 န့ၣ် တဲဝဲဒၣ်ဒ်လဲၣ်, သုဘၣ်လဲၤပိာ်ကယဲၢ်အကျဲလၢယွၤသုကစၢ်မၤလိာ်သုခဲလၢာ်, ဒ်သိးသုကမူ ဒီးတၢ်ကဂ့ၤထီၣ်လၢသုဂီၢ်, ဒီးသုကထုးထီထီၣ်သုမုၢ်နံၤတဖၣ်လၢကီၢ်ပူၤ လၢသုကမၤန့ၣ်လီၤ. တၢ်လဲၤတၢ်ဒီးကစၢ်ယွၤ မ့ၢ်တၢ်လၢဒုးထီထီၣ်ပမုၢ်နံၤမုၢ်သီလၢကစၢ်ယွၤတၢ်ဆှၢပှၤအပူၤန့ၣ်လီၤ. သၢခါတခါဒီးအကတၢၢ်တခါ ပကထံၣ်ဘၣ်ဝဲဒၣ် တၢ်ဟ့ၣ်ကၣ်တၢ် မ့ၢ်တၢ်ဟဲလၢကစၢ်ယွၤလီၤ. လၢသၢဖျၢၣ်ဖျၢၣ်န့ၣ်မ့ၢ်ဒၣ် with the God လၢမ့ၢ်ဒၣ်ကစၢ်ယွၤအတၢ်ဘၣ်သးန့ၣ်လီၤ. ပမ့ၢ်ကွၢ်ဒၣ်ဖဲလံာ်ယိၤဟၣ်အပူၤ, လံာ်ယိၤဟၣ်အဆၢဒိၣ် 7 ဖဲန့ၣ်န့ၣ် ပကထံၣ်ဘၣ်ဒၣ် ကစၢ်ခရံာ် တၢ်ဂ့ၢ်တခါအံၤ မ့ၢ်တၢ်ဂ့ၢ်ဖးဒိၣ်တခါ လၢစိၤဆၢကတီၢ်ဖဲန့ၣ် ပ ပဝဲပစိၤဆၢကတီၢ်ခံစ့ၢ်ကီး မ့ၢ်တၢ်တခါလၢ ပဘၣ်မၤလိအီၤအဖၢန့ၣ်လီၤ. ဖဲန့ၣ်န့ၣ် ပကထံၣ်ဘၣ်ဒၣ်တၢ်မၤအသး ဖဲလံာ်ယိၤဟၣ်အဆၢဒိၣ် 7 အဆၢဖိ 17 ဖဲန့ၣ် ပကထံၣ်ဘၣ်တၢ်မၤအသးဒ်လဲၣ်. ကစၢ်ခရံာ်မၤဘျါဝဲဒၣ် ပှၤဆါတဂၤလၢမုၢ်အိၣ်ဘှံးအနံၤန့ၣ်လီၤ. ဖဲန့ၣ်ပကထံၣ်ဘၣ်ဒၣ် ပှၤဖၤရံၤၡဲသ့ၣ်တဖၣ် အဝဲသ့ၣ်တဖၣ်ပာ်ဒ့ၣ်ပာ်ကမၣ်အီၤ လၢအမ့ၢ်ပှၤတဂၤလၢတၢ်နါအိၣ်လၢအပူၤ, အဃိအဝဲဒၣ်မၤတၢ်လၢမုၢ်အိၣ်ဘှံးနံၤဒီးထီဒါဝဲဒၣ် မိၤၡ့အတၢ်သိၣ်တၢ်သီန့ၣ်လီၤ. ဖဲန့ၣ်ကစၢ်ခရံာ်သံကွၢ်အီၤ, တၢ်လၢမိၤၡ့မၢဝဲဒၣ် အရ့မံဒိၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ် တၢ်ကူတရံးန့ၣ် မၤဝဲဒၣ်လၢမုၢ်အိၣ်ဘှံးနံၤသ့န့ၣ်လီၤ. တၢ်အရ့မံဒိၣ်န့ၣ် မၤဝဲဒၣ် တၢ်ကူတရံးလၢမုၢ်အိၣ်ဘှံးနံၤသ့လီၤ. ပကထံၣ်ဘၣ်ဒၣ်လၢ 23 ယိၤဟၣ် 7 ဆၢဖိ 23 ဖဲန့ၣ် ပကထံၣ်ဘၣ်ဝဲဒၣ် မ့မ့ၢ်ယဲမ့ၢ် တမ့ၢ်ထဲယကူတရံးဝဲဒၣ် တၢ်အဖံးဒၣ်လၢၤဘၣ်. ယမၤဘျါက့ၤပှၤဒီတဂၤလၢမုၢ်အိၣ်ဘှံးအနံၤအံၤန့ၣ် သုတကွၢ်တၢ်လၢတၢ်သိၣ်တၢ်သီအမဲာ်တဂ့ၤ, သုတကွၢ်တၢ်လၢတၢ်ဖျါလၢခိမဲာ်တဂ့ၤ, မ့မ့ၢ်တခီမၤတၢ်လၢယွၤအမဲာ်လၢမ့ၢ်တၢ်တီတၢ်လိၤတက့ၢ်န့ၣ် ပကထံၣ်ဘၣ်ဒၣ် လံာ်ယိၤဟၣ်အဆၢဒိၣ် 7 အဆၢဖိ 24 န့ၣ် သုတစံၣ်ညီၣ်တၢ်ဒ်သုမဲာ်ထံၣ်တၢ်အၢအသိးတဂ့ၤ. မ့မ့ၢ်စံၣ်ညီၣ်တီတၢ်ဒ်ကစၢ်ယွၤတၢ်ဘၣ်အသးန့ၣ်တက့ၢ်. အအံၤမ့ၢ်ဝဲဒၣ် ကစၢ်ခရံာ်အနီၢ်ကစၢ်ဒၣ်ဝဲဒၣ် စီၤမိၤၡ့အတၢ်သိၣ်တၢ်သီတၢ်ကူတရံးအံၤ အရ့ဒိၣ်မး သုမ့ၢ်မၤလၢမုၢ်အိၣ်ဘှံးနံၤန့ၣ် တၢ်အဖံးဖိတစဲးဒၣ်လဲာ်န့ၣ် သုမ့ၢ်မၤလၢမုၢ်အိၣ်ဘှံးနံၤန့ၣ် တနံၤညါအံၤ ယဲယမၤဘျါက့ၤပှၤဒီတဂၤစးထီၣ်လၢအခိၣ်တုၤလၢအခီၣ်အံၤ လၢမုၢ်အိၣ်ဘှံးနံၤန့ၣ် ဘၣ်မနုၤအဃိ သုတထံၣ်လၢတၢ်ဘၣ်ကစၢ်ယွၤအသးဖဲန့ၣ် သုပာ်ဒ့ၣ်ပာ်ကမၣ်ဝဲဒၣ် ခီဖျိလၢယလဲၤကပာ် စီၤမိၤၡ့အတၢ်သိၣ်တၢ်သီလဲၣ်န့ၣ် မ့ၢ်တၢ်တခါ လၢကစၢ်ခရံာ်ပာ်ဖျါထီၣ်က့ၤဝဲဒၣ် တၢ်မ့ၢ်တၢ်နီၢ်နီၢ်န့ၣ်လီၤ. အဃိတနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ် ယကွၢ်ပဂဲၤဆၢထၢၣ်ဝဲဒၣ်လၢ အဃိသတးမၤကတနံၤ ပဃုတၢ်ကတိၤတဖျၢၣ်အံၤတဘၣ်ဘၣ်. ပဂဲၤဆၢထၢၣ်သကိးလၢတၢ်မနုၤလဲၣ်, လုၢ်လၢ်, လုၢ်လၢ်. မၤကတနံၤ ပကတိၤသကိးတၢ်, ပကတိၤသကိးတၢ်ဂ့ၢ်တခါ တဲဝဲဒၣ် ပှၤလဲၤခူၣ်ကမၣ်တၢ်ပူၤလၢတၢ်သွၣ်ခိၣ်, တၢ်, ပှၤခရံာ်ဖိ, ပှၤကတိၤသကိးတၢ်အိၣ်ထဲခရံာ်ဖိခိၣ်နၢ်လီၤ. တဲဝဲဒၣ်ဒ်လဲၣ်, လဲၤခူၣ်ဝဲဒၣ်တၢ်ပူၤလံတပူၤတချုးဝံၤန့ၣ်, ပဝဲခရံာ်ဖိဒီး ပကိးလီၤပသးလၢခရံာ်ဖိဒီး တချုးဝံၤန့ၣ် ခီဖျိလၢ ပှၤအဲၣ်ဒိးခူၣ်လီၤဝဲဒၣ် ပှၤတဂၤအံၤလၢအမါအကပၤအဃိန့ၣ် တဲဒၣ် ဆ့န့ၢ်ပှၤတၢ်ပူၤလၢအဘူးဒီးအမါ, ပှၤခူၣ်တၢ်ပူၤအီၤန့ၣ် တမ့ၢ်ပှၤခရံာ်ဖိဘၣ်. တဲတၢ်တခါအံၤတဂ့ၤဘၣ်, ဖိဘၢက့ၤအီၤလၢချ့ချ့, ဖိဘၢက့ၤအီၤလၢချ့ချ့, ထးခူၣ်ဝဲသီတပူၤ ပှၤလဲၤခူၣ်လီၤပှၤတဂၤန့ၣ်ဝံၤဒီး အိၣ်မီကိပှၤတဂၤသံ, အိ တၢ်ပခူၣ်ဆိဃာ်တၢ်ပူၤဝဲ. တနံၤညါအံၤ မုၢ်နံၤလၢပှၤတသံတအိၣ်နီတဂၤဘၣ်နီၤ. တဘၣ်ကျိၤကျဲတနံၤညါအံၤ ကစၢ်ခရံာ်အတၢ်ဟ့ၣ်နၤ တၢ်စူၢ်တၢ်နာ်ဒီးလုၢ်လၢ်သ့ၣ်တဖၣ်အံၤတဂ့ၤ. ပှၤတနီၤနီၤ မံမံမီၢ်လၢမ့ၣ်အူအီၣ်ဟံၣ်, ဟါ ဟဲဃ့ၢ်လၢသရၣ်ဧိၤ သရၣ်ဧၢ, မနၤက့ ယမံမီၢ်လၢမ့ၣ်အူအီၣ်ဟံၣ်. တနီၤနီၤမံမံမီၢ်လၢအမဲာ်ပိာ်အီၣ် နထံၣ်ဧါ, ယမံမံမီၢ်အမဲာ်ပိာ်န့ၣ် ကသံလီၤ, သံလံနထံၣ်ဧါ. တနီၤနီၤမံမီၢ်ဝဲဒၣ်လၢတၢ်မနုၤလဲၣ်, တံၤအခိၣ်သူတဂ့ၤဘၣ်. မံမံမီၢ်လၢအတခွဲးအီၣ်ညၣ်န့ၣ် ကဆါလီၤ. တၢ်သ့ၣ်တဖၣ်အံၤ လံာ်စီဆှံပူၤတအိၣ်နီတခါဘၣ်. ဘၣ်ဆၣ်ဘၣ်မနုၤအဃိပဘၣ်စိာ်မူအီၤလဲၣ်. နဂဲၤဆၢထၢၣ်လၢကစၢ်ယွၤအကလုၢ်ကထါ မ့ၢ်ကစီဒီဧါ. မ့မ့ၢ်နဂဲၤဆၢထၢၣ်ဒ်သိးသ့ၣ် ပှၤဖၤရံၤၡဲသ့ၣ်တဖၣ် ဖဲထံၣ်ဝဲဒၣ်ကစၢ်ခရံာ်မၤဂ့ၤတၢ်တဘျီ ဟဲထိၣ်ဝဲဒီးတၢ်သိၣ်တၢ်သီ, ကစၢ်ခရံာ်မၤဂ့ၤတၢ်တဘျီ ဟဲထိၣ်ဝဲဒီးတၢ်သိၣ်တၢ်သီ. အဃိန့ၣ် တနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ဧၢ ပှၤတနီၤနီၤသံ, ပှၤဆှၢလီၤန့ၢ်အီၤ တိာ်ဖိဆဲးဘျါ, တဲဒၣ်တၢ်မနုၤလဲၣ် ကဒိးခး, တၢ်သ့ၣ်တဖၣ်အံၤအိၣ်ဒၣ်လၢမိၢ်လုၢ်ပၢ်လၢ်. ဘၣ်ဆၣ်တနံၤအံၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်တၢ်မနုၤလဲၣ်, ပနာ်ဒံးအီၤအဖၢလၢ်. တနံၤညါအံၤ ကစၢ်ခရံာ်ဆီတလဲကွံာ်နတၢ်စံၣ်စိၤ, ဒီးဝဲဒၣ်ပှ့ၤက့ၤနၤဒီးနမ့ၢ်အတၢ်လံမး. တနံၤညါအံၤ မ့ၢ်နသးဒ့ဒီအဖၢလၢ် သရၣ်တဂၤ တဲဝဲဒၣ်, သးမံမီၢ်, တဲဝဲဒၣ်, နဟဲကူၣ်လီၤပှၤအသီတဂၤဘၣ်လၢယခူၣ်လီၤ ယတၢ်သွၣ်ခိၣ်အဖီခိၣ်, အဃိသတးဖျါလၢအဝဲသ့ၣ်အဆင်တပြေ, ဆိုတော့တနံၤညါအံၤန့ၣ် တၢ်သ့ၣ်တဖၣ်အံၤအိၣ်ဒံးလၢပဝဲပှၤစူၢ်က့ၤနာ်က့ၤတၢ် အပူၤအဖၢမုၢ်လၢ်, ယဲယၤစၢ်ပျၢ်သဒါ မ့ၢ်နနာ်ဒံးအီၤဖၢလၢ်, နတဂဲၤဆၢထၢၣ်လၢကစၢ်ယွၤအတၢ်အၢၣ်လီၤဒူဒူဒံးဧါ. ကစၢ်ခရံာ်ဘၣ်အသးလၢ တဘၣ်ဆၢထၢၣ်ဒံးပှၤကညီစံၣ်ညီၣ်တၢ်တဂ့ၤ. ဆၢထၢၣ်လၢကစၢ်ယွၤအအိၣ်တခီတီတီ, အဂ့ၢ်ဒ်လဲၣ် ကစၢ်ယွၤဘၣ်အသးလၢပှၤလၢအဂဲၤဆၢထၢၣ်လၢအအိၣ်တခီ လၢတကဒံကဒါအသးဘၣ်န့ၣ်လီၤ. အဃိကစၢ်ခရံာ်တဲ ယမ့ၢ်ဟဲက့ၤလီၤလၢဟီၣ်ခိၣ်ချၢန့ၣ် မ့ၢ်မးတၢ်စူၢ်တၢ်နာ်အနီၢ်ကီၢ်ယဘါထံးလၢဧါ. တၢ်ခံတံၤမသ့းခိၣ် 4 ဆၢဖိ 3 တဲဂၤ, နောင်ကာလ၌ လူတို့သည် ရတတ်သော နာရှိသဖြင့်, အဲၣ်ဒိးကနၣ်တၢ်တၢ်မနုၤလဲၣ်. အဲၣ်ဒိးကနၣ်တၢ် ကစၢ်ယွၤအကလုၢ်ကထါလၢအနၢ်ကိၢ်ကွံဖိကပျ့ၤလီၤ. အဲၣ်ဒိးကနၣ်တၢ်တၢ်မနုၤလဲၣ်. မုၣ်ကနီၤ ပှၤမူပှၢ်သ့ၣ်တဖၣ် အတၢ်တဲမုာ်နၢ်သ့ၣ်တဖၣ် ဒီးအဝဲသ့ၣ်ကပာ်ဖှိၣ်ဝဲဒၣ်သရၣ်လၢအဝဲသ့ၣ်ကဲဝဲဒၣ်န့ၣ်လီၤ. မ့မ့ၢ်နဲနၤ ခိးနသးလၢတၢ်ကိးမံၤ ဒီးပလီၢ်နသးလၢတၢ်ခဲလၢာ်အဖီခိၣ်န့ၣ်တက့ၢ်. အဃိတနံၤညါအံၤန့ၣ် ကစၢ်ယွၤတၢ်ဘၣ်သးန့ၣ် တနံၤညါအံၤ မ့ၢ်တၢ်တခါလၢအဝဲဒၣ်ကဆှၢပှၤန့ၣ် လံာ်စီဆှံပာ်ဖျါဒၣ်လီၤတံၢ်လီၤဆဲး. တနံၤညါအံၤတၢ်လၢဟီၣ်ခိၣ်ဒုးတဂၢၢ်တကျၢၤနီတခါလၢ နမုၢ်လၢ်တၢ်လၢအပူၤနီတခါဘၣ်. ဘၣ်ဆၣ်လံာ်စီဆှံတဲ ပှၤဂၢၢ်ပှၤကျၢၤအိၣ်ဝဲဒၣ်တဖု, 1 ယိၤဟၣ်အဆၢဒိၣ် 2, လံာ် 1 ယိၤဟၣ်အဆၢဒိၣ် 2 အဆၢဖိ 17 န့ၣ် ပကထံၣ်ဘၣ်ဒၣ် လံာ်စီဆှံသိၣ်လိပဝဲသ့ၣ်တဖၣ် လၢပဝဲသ့ၣ်တဖၣ် ပကဟံးန့ၢ်သကိးသးတၢ်ဂံၢ်တၢ်ဘါလၢလီၢ်ခံကတၢၢ်တတီၤန့ၣ် 1 ယိၤဟၣ်အဆၢဒိၣ် 2 ဆၢဖိ 17 န့ၣ်တဲလဲၣ်, ဟီၣ်ခိၣ် ဒီးဟီၣ်ခိၣ်တၢ်သးကွံန့ၣ် ဒံကွံာ်ဝဲ မ့မ့ၢ်ပှၤလၢအမၤဖဲတၢ်ဘၣ်ကစၢ်ယွၤအသးန့ၣ်, မ့မ့ၢ်ပှၤလၢအမၤဖဲတၢ်ဘၣ်ကစၢ်ယွၤအသးန့ၣ် ကအိၣ်ဂၢၢ်ဆိးကျၢၤဝဲ လီၤထူလီၤယိာ်လီၤ. တနံၤညါအံၤ တၢ်လၢကအိၣ်ဂၢၢ်မ့ၢ်ဝဲဒၣ် ကစၢ်ယွၤအတၢ်ဘၣ်အသး ပှၤလၢအလဲၤတၢ်ဒီးအီၤသ့ၣ်တဖၣ်န့ၣ်လီၤ. အဃိတနံၤညါအံၤ ပမၤလိသကိး W တၢတခါဒ်မ့ၢ်ဒၣ် walk မၤအဂ့ၤကတၢၢ် ကစၢ်ယွၤကွၢ်နတၢ်မၤန့ၣ်လီၤ. ခံခါတခါ ထွဲနခီၣ်ထွဲဒ်တၢ်ဘၣ်ကစၢ်ယွၤအသး လၢနမုၢ်နံၤကထီထီၣ် လၢကစၢ်ယွၤအတၢ်ပၢတၢ်ဆှၢနၤအဖျါ. သၢခါတခါ တၢ်ဘၣ်ကစၢ်ယွၤအသးလၢမ့ၢ် with the God တၢ်ဘၣ်ကစၢ်ယွၤအသးအံၤ မ်ပကမ့ၢ်ပှၤသ့ၣ်တဖၣ်လၢဂဲၤဆၢထၢၣ်ဘၣ် ဒ် ၡံပရၤဒီးပူအါ အဝဲသ့ၣ်တဖၣ်ဖဲဘၣ်ကွၢ်ဆၢၣ်မဲာ်ဒီး စီၤပၤအတၢ်မၤကီမၤခဲအခါန့ၣ် တဲဝဲဒၣ်ဒ်လဲၣ်. ဒီးၡံပရၤဒီးပူအါ ဒိကနၣ်ကစၢ်ယွၤအကလုၢ်ကထါအါန့ၢ်ဒံးစီၤပၤအကလုၢ်အဃိန့ၣ် အဝဲသ့ၣ်တဖၣ်ကစၢ်ယွၤဆိၣ်ဂ့ၤအီၤန့ၣ်လီၤ. အအံၤမ့ၢ်တၢ်တခါ လၢတနံၤအံၤမၤဂၢၢ်မၤကျၢၤက့ၤ ဆၢထၢၣ်သကိးဒီးကစၢ်ယွၤ လၢကစၢ်ယွၤအတၢ်ဘၣ်သးအဂ့ၢ်ဒ်လဲၣ်. တၢ်ဂၢၢ်တၢ်ကျၢၤဒီးတၢ်လီၤထူလီၤယိာ်န့ၣ် အိၣ်ဒၣ်လၢ ပှၤလၢအလဲၤတၢ်လၢကစၢ်ယွၤအတၢ်ဘၣ်သးအပူၤလီၤန့ၣ် တနံၤအံၤမ့ၢ်ဒၣ် ကစၢ်ယွၤအကလုၢ်ကထါ လၢပဝဲကိးဂၤဒဲး လၢယၡါယၤ 35 အဆၢဖိ 3 လွံၢ်သိၣ်လိပှၤ တၢ်ဂ့ၢ်သၢခါ မၤ walk ခံခါတခါ လဲၤ walk မ့ၢ် သၢခါတခါ way of God လၢမ့ၢ်ဒၣ် ကစၢ်ယွၤအတၢ်ဘၣ်သးန့ၣ်လီၤ. မ်ယွၤပှၤဂီၢ်မုၢ်ကိးဂၤဒဲး လၢထီၣ်ပှဲၤထီၣ်လၢတၢ်မၤတၢ်အဂ့ၤကတၢၢ် လဲၤတၢ်လၢကစၢ်ယွၤအတၢ်နဲၣ်အီၤကျဲ ဒီးမၤလၢထီၣ်ပှဲၤထီၣ်ကစၢ်ယွၤအတၢ်တိာ်ပာ် ဒ်သိးပကအိၣ်ဂၢၢ်ဆိးကျၢၤဃုာ်ဒီးကစၢ်ယွၤ ခီဖျိလၢကစၢ်ယွၤမ့ၢ်ကစၢ်ယွၤလၢ အိၣ်ဂၢၢ်ဆိးကျၢၤဒီးတဆီတလဲနီတဘျီဘၣ်တဂၤအံၤအပူၤ လၢပတၢ်အိၣ်မူကိးမုၢ်နံၤဒဲးန့ၣ် မ့ၢ်တနံၤညါအံၤကစၢ်ယွၤအကလုၢ်ကထါန့ၣ်လီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဂၤဒဲးဒီး ဆိၣ်ဂ့ၤက့ၤကစၢ်အကလုၢ်ကထါလၢကမူလၢပှၤကိးဂၤဒဲးအပူၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်ဒိၣ် ဒိၣ်နီၢ်မး လၢဂီၤဒီးကတီၢ်နၣ်ရံၣ်ခဲအံၤန့ၣ် ဒုးသ့ၣ်နီၣ်ထီၣ်က့ၤပှၤလၢ ကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢ ပကဘၣ်အိၣ်မူထွဲက့ၤဒ်ကစၢ်အကလုၢ်ကထါတၢ်မ့ၢ်တၢ်တီ ဒီးပကဘၣ်လဲၤတၢ်သ့ၣ်တဖၣ်မ့ၢ်ဂ့ၤ, ပကဘၣ်သ့ၣ်ညါကစၢ်ယွၤအကျဲအဃိဒီးတၢ်ဘျုးလီၤ. အခဲအံၤပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤကစၢ်ယွၤအမုာ်ဖိတယုၢ် လၢပဒီပုၢ်ဝဲၢ်ခွါ ပဒီပုၢ်ဝဲၢ်စီၤ Elvis Presley, Elvis Presley တၢ်သမူသ့ၣ်တဖၣ် တသ့ၣ်ညါဒံးယွၤ, လဲၤတၢ်ခံးတၢ်နးကျါ အိၣ်ဝဲအါမး, သ့ၣ်ညါလီၤက့ၤနသး, နမ့ၢ်ခရံာ်ဖိတဂၤ, မူဒါအိၣ်ဝဲဒၣ်လၢနကမၣ်မး ဖဲတၢ်ဆၢကတီၢ် အိၣ်ဒီးနၤအခါ, နကဘၣ်လဲၤဒီးဟ့ၣ်လီၤနသး. ကစၢ်ယ့ၣ်ၡူးခရံာ်စံးဘၣ်ပှၤ, ပှၤလဲၤဆူယၤနၤယၤ, ကဘၣ်တၢ်ဒိးန့ၢ်အန့ၣ်တက့ၢ်. ဆိကဖီထီၣ်က့ၤ ခရံာ်တၢ်သးခုကစီၣ် ဆၢကတီၢ်လၢပဂီၢ်, ဒုးတဲတဲလီၤ ခရံာ်တၢ်သးခုကစီၣ် ဆၢကတီၢ်အိၣ်ဒံးလၢပဂီၢ်. တၢ်သမူသ့ၣ်တဖၣ် တသ့ၣ်ညါဒံးယွၤ, လဲၤတၢ်ခံးတၢ်နးကျါ အိၣ်ဝဲအါမး, သ့ၣ်ညါလီၤက့ၤနသး, နမ့ၢ်ခရံာ်ဖိတဂၤ, မူဒါအိၣ်ဝဲဒၣ်လၢနကမၣ်မး ဖဲတၢ်ဆၢကတီၢ် အိၣ်ဒီးနၤအခါ, နကဘၣ်လဲၤဒီးဟ့ၣ်လီၤနသး. ကစၢ်ယ့ၣ်ၡူးခရံာ်စံးဘၣ်ပှၤ, ပှၤလဲၤဆူယၤနၤယၤ, ကဘၣ်တၢ်ဒိးန့ၢ်အန့ၣ်တက့ၢ်. ဆိကဖီထီၣ်ခရံာ်, ခရံာ်တၢ်သးခုကစီၣ်, ခရံာ်ကစၢ်လိၣ်ဘၣ်ဝဲဒၣ်နၤဒီးယၤ, စံၣ်တဲၤတဲလီၤ ခရံာ်တၢ်သးခုကစီၣ်, ဆၢကတီၢ်အိၣ်ဒံးလၢပဂီၢ်. ဆိကဖီထီၣ်က့ၤ ခရံာ်တၢ်သးခုကစီၣ်, ခရံာ်ကစၢ်လိၣ်ဘၣ်ဝဲဒၣ်နၤဒီးယၤ, စံၣ်တဲၤတဲလီၤ ခရံာ်တၢ်သးခုကစီၣ်, ဆၢကတီၢ်အိၣ်ဒံးလၢပဂီၢ်, ဆၢကတီၢ်အိၣ်ဒံးလၢပဂီၢ်. စံးဘျုးဘၣ်က့ၤ ပဒီပုၢ်ဝဲၢ် Elvis Presley လၢဟ့ၣ်ထီၣ်ကလုၢ်ဖိလၢအမုာ်လၢသးဝံၣ်စံးထီၣ်ပတြၢၤကစၢ်ယွၤအဃိန့ၣ်လီၤ. မုၢ်တဂီၤအံၤ လၢတၢ်ထုကဖၣ်အဂ့ၢ်အကျိၤသ့ၣ်တဖၣ်မ့ၢ်ဂ့ၤ, ဒီးပှၤလၢကဘါထုကဖၣ် ဒ်သးစီဆှံထိးဘၣ်အီၤဒ်န့ၣ် မ့ၢ်ဒၣ် ပတံၤပံၤထူ လၢအမ့ၢ်ဝဲဒၣ် ပတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤန့ၣ်လီၤ. ပကသ့ၣ်နီၣ်ဒီးဘါထုကဖၣ်ဆၢဂ့ၤဆၢဝါက့ၤ ပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, ပတံၤသကိးသ့ၣ်တဖၣ်, ပမုၢ်ဂၤဖါတံၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ် အိၣ်ဝဲဒၣ်အါမး, အဃိဒီးပလိၣ်ဘၣ်တၢ်ထုကဖၣ်လၢအဝဲဒၣ်သ့ၣ်တဖၣ်အဂီၢ်, ဒ်န့ၣ်အသိးပသးခုဒီးစံးဘျုးက့ၤကစၢ်ယွၤ လၢပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢချုးန့ၢ်ဘၣ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်လၢလါ February လါတလါအံၤအပူၤအကျါန့ၣ်ဒီး တနံၤညါအံၤ 28 သီ လၢပသ့ၣ်ညါအကျါဒ်န့ၣ် အိၣ်ဝဲဒၣ်ပဝဲၢ်ခွါစၢ်လီၤအဲၣ်ထူ, စီၤစၢ်လီၤအဲၣ်ထူ, အဝဲဒၣ် 28 သီန့ၣ် ချုးန့ၢ်ဘၣ်နံၤအိၣ်ဖျဲၣ်ဆၢက့ၤ, ဒ်န့ၣ်အသိးပဝဲၢ်ခွါ ကိးအဲၣ်နံၣ်စ့, ကိးအဲၣ်နံၣ်စ့ အဝဲဒၣ်စ့ၢ်ကီးတနံၤညါအံၤလီၤ ချုးန့ၢ်ဘၣ်နံၤအိၣ်ဖျဲၣ်ဆၢက့ၤ, မ့မ့ၢ်လၢကိးအဲၣ်နံၣ်စ့အဂီၢ်န့ၣ် ပလိၣ်ဘၣ်တၢ်ထုကဖၣ်, အဝဲခဲအံၤကဘၣ်အီဒံးဒၣ်ကသံၣ်ကသီအဖၢလီၤ. အဃိသတးဒီးပလိၣ်ဘၣ်တၢ်ထုကဖၣ်လၢအဝဲအဂီၢ် တၢ်အိၣ်မူခါဆူညါ, ဒ်န့ၣ်အသိး ပကသ့ၣ်နီၣ်ဘါထုကဖၣ်စ့ၢ်ကီးလၢ တနံၤညါအံၤ ပှၤလၢကဟ့ၣ်ခီဟ့ၣ်နီၤကစၢ်အကလုၢ်ကထါ ဒီးတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤသ့ၣ်တဖၣ် စးထီၣ်လၢဂီၤတၢ်ဘါ ဒီးမုၢ်ထူၣ်တၢ်ဘူၣ်တၢ်ဘါ, ဒီးတုၤလၢဟါကျဲးစၢးကရၢ လ့တၢ်တၢ်ဘူၣ်တၢ်ဘါ, ကစၢ်ယွၤကအိၣ်ဆိးဒီးပှၤလၢတၢ်ဘူၣ်တၢ်ဘါတၢ်အဲၣ်တၢ်ကျဲသ့ၣ်တဖၣ်အဂီၢ်န့ၣ် ပလိၣ်ဘၣ်တၢ်ထုကဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ. ပသ့ၣ်နီၣ်ဆၢဂ့ၤဆၢဝါ ဒီးဘါထုကဖၣ်စ့ၢ်ကီးလၢ ထံပကီၢ်ခိၣ်နၢ်သ့ၣ်တဖၣ်, ဒီးပှၤလၢတီခိၣ်ရိၣ်မဲတၢ်လၢဆၢကတီၢ်ခဲအံၤ ဘၣ်တၢ်ဖီၣ်ဃာ်စၢဃာ်, ဒီးတကးဒံးဘၣ် ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီး ထံဖိကီၢ်ဖိကိးဂၤဒဲး လၢပာ်ဖျါထီၣ်အသးထီၣ်ဆူကျဲမုၢ်ခိၣ်သ့ၣ်တဖၣ်, ဒီးတကးဒံးဘၣ် ပှၤလၢဘၣ်တၢ်ဂုာ်ဆူၣ်ဒီးဖီၣ်န့ၢ်ကၠီၤန့ၢ်သ့ၣ်တဖၣ် ကိးဒံနီၢ်ဂၤဒဲးအဂီၢ် ဒ်သိးဒီးကထူၣ်ဖျဲးထီၣ်က့ၤအဂီၢ်န့ၣ် ပလိၣ်ဘၣ်ကစၢ်အတၢ်မၤစၢၤ, ပလိၣ်ဘၣ်တၢ်ထုကဖၣ်စ့ၢ်ကီးန့ၣ်လီၤ. ဒီးတၢ်ထုကဖၣ်အဂုၤအဂၤသ့ၣ်တဖၣ်ဒုန့ၣ် ပတံၤအနီၢ်ကစၢ်ဒၣ်ဝဲသ့ၣ်ညါဝဲဒၣ်လၢလၢပှဲၤပှဲၤအဃိန့ၣ်ဒီး ဆၢကတီၢ်ခဲအံၤ ပကသးဝံၣ်တၢ်သးဝံၣ်ဖိတဆၢလၢဖျါဝဲဒၣ်ဖဲလံာ်ထါသးဝံၣ်အသီ 390, ပအိၣ်လၢပှဲၤလၢကစၢ်အပူၤ, ထါသးဝံၣ်အသီ 390, ပကသးဝံၣ်ထဲဒၣ်နီၣ်ဂံၢ် 1 တဆၢန့ၣ်လီၤ. ထါသးဝံၣ်အသီနီၣ်ဂံၢ် 390, ထဲဒၣ်လၢနီၣ်ဂံၢ် 1 တဆၢ, လၢပှဲၤလၢနၤ စၢ်သးဘိဧၢ, ပကသးဝံၣ်တဆၢမ့ၢ်ဝံၤဒီး ပကလဲၤဆူနီၣ်တဂၤဘၣ်တဂၤ တၢ်ထုကဖၣ်, ဒီးတၢ်ထုကဖၣ်အလၢပှဲၤလၢပတံၤပံၤထူ ဒီးသရၣ်ဒိၣ်ကဟ့ၣ် ကဆိၣ်ဂ့ၤပျၢ်က့ၤတၢ်န့ၣ်လီၤ. တချုးလၢပသးဝံၣ်ဒံး ထါသးဝံၣ် 390 1 တဆၢန့ၣ်ဒီး အဆိကတၢၢ်ပကရူၢ်သကိးပမီထိၣ်ဖိ လၢအမ့ၢ်ဝဲဒၣ်လံာ်ခံကဒီးရၣ်အဆၢဒိၣ် 7 အဆၢဖိ 14 န့ၣ်လီၤ. လံာ်ခံကဒီးရၣ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. လၢပှဲၤလၢနၤ စၢ်သးဘိဧၢ, နမၤတၢ်လၢယဂီၢ်ခဲလၢာ်, နပှ့ၤယၤလၢ နသွံၣ်ဒၣ်နဲၣ်, ဒီးလၢနပူၤယလၢယပှဲ ပၢ်ယွၤလၢမူခိၣ်ဧၢ, မ်ပၢ်ယွၤမံၤဘၣ်တၢ်စံးထီၣ်ပတြၢၤ, ဒီးဘၣ်တၢ်မၤလၤမၤကပီၤစိၤစိၤဃၣ်န့ၣ်တက့ၢ်. ပၢ်ယွၤလၢမူခိၣ်ဧၢ, စံးဘျုးက့ၤကစၢ်သးဘိယွၤအဘျုးအဖှိၣ်ဒိၣ်မးလီၤ. ဒီးတနၤညါကစၢ်သးဘိယွၤပှ့ၤမံပဝဲဒၣ်ဖိလံၤသ့ၣ်တဖၣ်, ပမံဘၣ်ပဝဲမုၢ်မုၢ်ပၢၢ်ထီၣ်လၢဂီၤ, ပှဲၤဒီးကစၢ်က့ၢ်ဂီၤလၤကပီၤ, ချုးန့ၢ်ဒီးမုၢ်နံၤအဃံလၤသီတနံၤ, မ့ၢ်ကစၢ်မုၢ်နံၤစီဆှံတနံၤ, မုၢ်ဂီၤအံၤ ဖဲလၢကစၢ်ခီၣ်ထံးမဲာ်ညါ အိၣ်ဒီးတၢ်ဘူၣ်ထီၣ်ဘါထီၣ်နၤ, တၢ်ရ့လိာ်ပသးဒီးနၤ, ပနၢ်ဟူဘၣ်နကလုၢ်ကထါလၢကဲထီၣ်န့ၢ်ပှၤသးတၢ်ဂံၢ်တၢ်ဘါလၢပဂီၢ်, ဒီးမၤစၢၤပှၤဒ်သိးဒီးပမှံဖိသ့ၣ်တဖၣ် လၢပအိၣ်မူထွဲနကလုၢ်ကထါလၢပနၢ်ဟူဘၣ်အခံကသ့န့ၣ် ပၢ်ယွၤဧၢ, မၤစၢၤပှၤ အိၣ်ဒီးပှၤကိးဒံကိးဒဲးန့ၣ်တက့ၢ်. ပၢ်စီဆှံကစၢ်လၢမူခိၣ်ဧၢ, မုၢ်ဂီၤအံၤ ဃ့ထီၣ်ကိးထီၣ်တၢ်လၢပၢ်ကစၢ်ယွၤအအိၣ်လီၤ. ပၢ်စီဆှံကစၢ်ယွၤဧၢ, တနံၤအံၤမ့ၢ်ကစၢ်မုၢ်နံၤစီဆှံတနံၤသိးဒီး, ဃ့လၢကစၢ်သးဘိယွၤကအိၣ်ဒီးပဝဲဒၣ်ဖိလံၤသ့ၣ်တဖၣ် လၢပတၢ်ဘူၣ်ထီၣ်ဘါထီၣ်နၤ ပတၢ်ရ့လိာ်ပသးဒီးနၤ လၢတဆၢကတီၢ်ဒီးတဆၢကတီၢ်, လၢဂီၤတၢ်ဘူၣ်တၢ်ဘါ, မုၢ်ထူၣ်တၢ်ဘူၣ်တၢ်ဘါ, ဟါတၢ်ဘူၣ်တၢ်ဘါ, အိၣ်ဘၣ်ဒီးပသရၣ်လၢကဟ့ၣ်နီၤနကလုၢ်ကထါလၢပဝဲဒၣ်ဖိလံၤသ့ၣ်တဖၣ်အဂီၢ်, ဟ့ၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤကိးဒံကိးဂၤဒဲး, ကလုၢ်ကထါ ကမ့ၢ်တၢ်ဟဲလၢနၤ, ဒီးကကဲထီၣ်ပဝဲဒၣ်ဖိလံၤသ့ၣ်တဖၣ် သးတၢ်ဂံၢ်တၢ်ဘါလၢပအိၣ်မူလၢတၢ်ဘၣ်နသးကသ့အဂီၢ်န့ၣ်, ပၢ်ယွၤဧၢ, မၤစၢၤဘၣ်န့ၣ်တက့ၢ်. တၢ်ထုကဖၣ်လၢမုၢ်ဂီၤ, လၢမုၢ်ထူၣ်မုၢ်ဟါ တၢ်ထုကဖၣ်သ့ၣ်တဖၣ် ကမ့ၢ်တၢ်ပာ်ကစၢ်ယွၤအသး, ဒီးကစၢ်သးဘိယွၤကဒုးလၢထီၣ်ပှဲၤထီၣ်န့ၣ် မ့ၢ်တၢ်ဃ့ကညးတၢ်လၢပၢ်ကစၢ်ယွၤအအိၣ်လီၤ. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်တၢ်လၢပၢ်ကစၢ်ယွၤလီၤ. သ့ၣ်နီၣ်ဆၢဂ့ၤဆၢဝါဃ့ထုကဖၣ် လၢဖိလံၤလၢအအိၣ်ဖျဲၣ်ထီၣ်လၢ လါတလါအံၤအပူၤသ့ၣ်တဖၣ်လီၤ. စးထီၣ်လၢလါခီၣ်ထံးပၢၢ်တုၤလါကတၢၢ်, ဖိလံၤလၢအိၣ်ဖျဲၣ်ထီၣ်လၢလါဝဲအပူၤသ့ၣ်တဖၣ်, ပၢ်စီဆှံကစၢ်ယွၤဧၢ, ဆိၣ်ဂ့ၤက့ၤဝဲဒၣ်သ့ၣ်တဖၣ်ကိးဒံကိးဂၤဒဲး လၢတၢ်အိၣ်မူအပူၤ, လၢတၢ်အိၣ်တၢ်ဆိးတၢ်လဲၤတၢ်က့ၤ, ကစၢ်သးဘိယွၤကပၢကဆှၢဝဲသ့ၣ်တဖၣ်ကိးဒံကိးဂၤဒဲး, ဒီးတနီၤဒုဒီးကမ့ၢ်လၢသူၣ်ပှၢ်သးပှၢ်လံ, ဆိၣ်ဂ့ၤဝဲသ့ၣ်, ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တနီၤန့ၣ်ဒီးကမ့ၢ်ဖိဒံဖိသၣ်အီၣ်နုၢ်အီၣ်ဆူၣ်ဒၣ်လီၤ. ကစၢ်သးဘိယွၤအံးက့ၤကွၢ်က့ၤ, ပၢဆှၢခုကယာ်ဒုၣ်ဒိၣ်ထီၣ်ဘၣ်ဝဲဒၣ်သ့ၣ်တဖၣ်, ဒိၣ်ထီၣ်ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤ, လၢကစၢ်သးဘိယွၤဆိၣ်ဂ့ၤဆိၣ်ဝါဘၣ်န့ၣ်တက့ၢ်. လီၤဆီဒၣ်တၢ်တနံၤအံၤ ပှၤလၢအအိၣ်ဖျဲၣ်လၢတနံၤ မုၢ်တနံၤအံၤအပူၤသ့ၣ်တဖၣ်လီၤ. ပသ့ၣ်နီၣ်ဆၢဂ့ၤဆၢဝါဃ့ထုကဖၣ်လီၤ. ပသ့ၣ်ညါဘၣ်လၢဆၣ်လီၤထူၣ် တနံၤမ့ၢ်တၢ်အိၣ်ဖျဲၣ်ဆၢက့ၤမုၢ်နံၤ, န့ၣ်စ့ တၢ်အိၣ်ဖျဲၣ်ဆၢက့ၤမုၢ်နံၤစ့ၢ်ကီးလီၤ. ဆိၣ်ဂ့ၤက့ၤဖိခွါခံဂၤအံၤ လၢတၢ်အိၣ်ဖျဲၣ်တနံၤညါအံၤန့ၣ်လီၤ. ကစၢ်သးဘိယွၤ အံးက့ၤကွၢ်က့ၤပၢက့ၤဆှၢက့ၤကဒီးအီၤ, အဝဲဒၣ်သ့ၣ်တဖၣ်လၢတၢ်အိၣ်မူအပူၤ ကစၢ်သးဘိယွၤ ကဒုးပူၤဒုးဖျဲး ဒီးတၢ်ကီတၢ်ခဲ တၢ်လီၤဘှံးလီၤတီၤလၢတၢ်အိၣ်မူတၢ်လဲၤခီဖျိအပူၤန့ၣ် ကပှဲၤဒီးယွၤအဘျုးအဖှိၣ် အတၢ်ဆိၣ်ဂ့ၤဆိၣ်ဝါလၢပှဲၤန့ၣ် ဃ့လၢကစၢ်သးဘိယွၤအံးလီၤကွၢ်လီၤန့ၣ်တက့ၢ်. ပၢ်ကစၢ်ယွၤဧၢ, ဆၣ်လီၤထူၣ် ပသ့ၣ်ညါလၢတယံာ်ဘၣ်ဒီးကအိၣ်ဒီးတၢ်ဆီဟံၣ်ဆီဃီလီၤ. ဆိၣ်ဂ့ၤအီၤတက့ၢ်. တၢ်ရဲၣ်တၢ်ကျဲၤခဲလၢာ်ခဲဆ့ ကမ့ၢ်တၢ်ဘၣ်ပာ်ကစၢ်ယွၤအသး ဒီးတၢ်ခဲလၢာ်ခဲဆ့ ကကဲထီၣ်လၢနလၤကပီၤအဂီၢ်သ့န့ၣ် ဃ့လၢကစၢ်သးဘိယွၤ အံးက့ၤကွၢ်က့ၤဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဖိဒိၣ်အဲၣ်နံၣ်စ့န့ၣ်တက့ၢ်. နၢ်ဟူလၢပာ်လၢအဝဲဒၣ် အီဒံးကသံၣ်ကသီလီၤ. အဃိဒီးကစၢ်သးဘိယွၤဆိၣ်ဂ့ၤက့ၤအီၤ သံၣ်ဖီကသီဖီလၢအီဝဲဒၣ်သ့ၣ်တဖၣ်န့ၣ်ဒီး ကဟ့ၣ်ထီၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ခဲလၢာ်ခဲဆ့ ဃ့လၢကစၢ်သးဘိယွၤ အံးလီၤကွၢ်လီၤဒီးဆိၣ်ဂ့ၤဆိၣ်ဝါဘၣ်န့ၣ်တက့ၢ်. ပၢ်စီဆှံကစၢ်လၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်ယွၤအအိၣ်လီၤ. သ့ၣ်နီၣ်ဒီးဆၢဂ့ၤဆၢဝါဘၣ်ပထံတဘ့ၣ်ကီၢ်တဘ့ၣ်န့ၣ်လီၤ. ပၢ်စီဆှံကစၢ်ယွၤလၢမူခိၣ်ဧၢ, ထံတဘ့ၣ်ကီၢ်တဘ့ၣ်ဒီးပသ့ၣ်ညါလၢဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲ, ဘၣ်ကွၢ်ဆၢၣ်မဲာ်ဒီးတၢ်ပရူၢ်ဘံဘူန့ၣ်အိၣ်ဒီးလါလံလီၤ. ပၢ်ကစၢ်ယွၤဧၢ, တၢ်ခဲလၢာ်ခဲဆ့ ပကွၢ်ထီၣ်တၢ်လၢကစၢ်ယွၤအိၣ်ဒီးပဒိးအါလီၤပထံပကီၢ်လၢကစၢ်ယွၤတၢ်ပၢတၢ်ဆှၢအပူၤန့ၣ်လီၤ. သ့ၣ်ညါလၢထံဖိကီၢ်ဖိထံတဘ့ၣ်ကီၢ်တဘ့ၣ်န့ၣ်ဒီး ပသ့ၣ်ညါလၢ ပှၤလၢအသ့ၣ်ညါက့ၤနၤန့ၣ် အိၣ်ဝဲဒၣ် စှၤဒ့ၣ်ဒိၣ်မးလီၤ. ပှၤလၢတသ့ၣ်ညါနၤန့ၣ်ဒီး အိၣ်ဝဲဒၣ်အါဘၣ်လီၤ. ဘၣ်ဆၣ်တပူၤဂ့ၤတမျိုးဂ့ၤလီၤ. ပဝဲဒၣ်သ့ၣ်တဖၣ်မ့ၢ်ကစၢ်သးဘိယွၤစုတၢ်ဘၣ်တ့လီၤ. အိၣ်လၢပထံတဘ့ၣ်ကီၢ်တဘ့ၣ်ပူၤဒီး ပအိၣ်ဒီးပခိၣ်ပနၢ်သ့ၣ်တဖၣ်လီၤ. ပၢ်ယွၤဧၢ, ပခိၣ်ပနၢ်ဒီး တဂၤတမံၤ တဂၤတမျိုးလီၤ. ပမ့ၢ်ကွၢ်က့ၤန့ၣ်ဒီး ပၢ်ကစၢ်ဧၢ, တၢ်ခဲလၢာ်ခဲဆ့န့ၣ် နမၤန့ၢ်သ့လီၤ. နကလူလီၤဂာ်လီၤနတၢ်ဆိၣ်ဂ့ၤဆိၣ်ဝါဒ်သိးဒီးခိၣ်နၢ်သ့ၣ်တဖၣ် တဂၤဒီးတဂၤန့ၣ်ဒီးတၢ်ထံၣ် အတၢ်ရဲၣ်တၢ်ကျဲၤ အတၢ်မုၢ်လၢ်ကွၢ်စိသ့ၣ်တဖၣ်န့ၣ်ဒီး ကမ့ၢ်က့ၤတၢ်လၢအဘၣ်တြီဖီဒ့က့ၤအသး, ဒီးတၢ်ခဲလၢာ်ခဲဆ့န့ၣ် ကဘၣ်လီၢ်ဘၣ်စးက့ၤဝဲဒၣ်ထံကီၢ်အံၤန့ၣ် ကအိၣ်မုာ်အိၣ်ခုၣ်က့ၤဝဲဒၣ်လၢနတၢ်စိတၢ်ကမီၤ တၢ်ဆိၣ်ဂ့ၤဆိၣ်ဝါအဃိကသ့န့ၣ်, ပၢ်ယွၤဧၢ, ပဒိးအးလီၤပထံတဘ့ၣ်ကီၢ်တဘ့ၣ်လၢကစၢ်သးဘိယွၤတၢ်ပၢတၢ်ဆှၢအပူၤလီၤ. ပၢ်စီဆှံကစၢ်ယွၤဧၢ, လၢပကဃ့ထီၣ်ကိးထီၣ်တၢ်လၢပၢ်ကစၢ်အီၤလီၤ. သ့ၣ်နီၣ်ဒီးဆၢဂ့ၤဆၢဝါဘၣ်စ့ၢ်ကီး ပပှၤကလုာ် ပပှၤကညီ လၢအိၣ်လၢကစၢၢ်ခိၣ်ကလိကျါသ့ၣ်တဖၣ်န့ၣ်လီၤ. ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, ဘၣ်ကွၢ်ဆၢၣ်မဲာ်ဒီးတၢ်ဃ့ၢ်မှံဟးဖျိး ခီဖျိဒၣ်လၢထံဟိၣ်ကီၢ်ဂဲၤအတၢ်တမုာ်တခုၣ်အဃိန့ၣ်လီၤ. ကစၢ်သးဘိယွၤဧၢ, နမ့ၢ်ကစၢ်လၢအသ့တၢ်လၢာ်နၢၤတၢ်ကီလီၤ. ပနာ်လၢနကဟံးလီၤကွၢ်လီၤဒီးပၢဆှၢစ့ၢ်ကီးပပှၤကလုာ်လၢဘၣ်ဃ့ၢ်မှံဟးဖျိးသ့ၣ်တဖၣ်, ပူၤဖျဲးဒီးတၢ်က့တၢ်ကွဲး, ပူၤဖျဲးဒီးတၢ်ကီတၢ်ခဲ တၢ်လၢတအိၣ်တနံၤခီၣ်တကဲသ့ၣ်တဖၣ် ခဲလၢာ်ခဲဆ့, ဒီးကစၢ်သးဘိယွၤ ဟံးလီၤကွၢ်လီၤ လူလီၤဂာ်လီၤက့ၤ တၢ်သူၣ်ကညီၤတၢ်သးကညီၤ လၢအဝဲဒၣ်သ့ၣ်တဖၣ်အဂီၢ် ဒ်သိးဒီး အဝဲသ့ၣ်တဖၣ်န့ၣ် ကအိၣ်ဘၣ်ဆိးဘၣ်က့ၤလၢအလီၢ်အကျဲဒၣ်ဝဲ, ဒီးကပှဲၤက့ၤဒီးတၢ်သူၣ်မံသးမုာ် ခီဖျိလၢနတၢ်ဆိၣ်ဂ့ၤဆိၣ်ဝါအဃိကသ့န့ၣ်, ပသ့ၣ်နီၣ်ဆၢဂ့ၤဆၢဝါဘၣ်ပပှၤကလုာ်ပှၤဃ့ၢ်မှံဟးဖျိးသ့ၣ်တဖၣ်လီၤ. ပၢ်စီဆှံကစၢ်ယွၤလၢမူခိၣ်ဧၢ, ပပှၤကလုာ်ပှၤကညီ အိၣ်ဒီးအခိၣ်အနၢ်အပဒိၣ်ပပှၢ်စ့ၢ်ကီးလီၤ. အဝဲဒၣ်သ့ၣ်တဖၣ်အိၣ်စ့ၢ်ကီးဒီးအတၢ်မုၢ်လၢ်ကွၢ်စိ, အိၣ်စ့ၢ်ကီးဒီးအတၢ်ဃ့န့ၢ်တၢ်ဘၣ်သူၣ်ဘၣ်သးလၢ အထံဖိကီၢ်ဖိအဂီၢ် ဒ်သိးဒီးကအိၣ်ဘၣ်ဒ်ထံဖိကီၢ်ဖိပှၤကညီတကလုာ်အသိး ဒီးလိၣ်ဘၣ်ဝဲဒီးဃ့ဝဲဒၣ်လီၤ. အိၣ်စ့ၢ်ကီးဒီးအသုးမုၢ်သံၣ်ဘိလီၤ. ပၢ်ကစၢ်ယွၤဧၢ, ဒီးပထံၣ်ဘၣ်လၢ မုၢ်မဆါတနံၤန့ၣ်ဒီး ထံကီၢ်ဒုးအိၣ်ထီၣ်ဝဲ တၢ်ဃူတၢ်ဖိးသနာ်က့ဒီး ပထံၣ်ဘၣ်လၢထံဖိကီၢ်ဖိ တၢ်ဒုးတၢ်ယၤသ့ၣ်တဖၣ်န့ၣ်ဒီးအိၣ်ဒၣ်တၢ်န့ၣ်လီၤ. ပၢ်ကစၢ်ယွၤဧၢ, ပဝဲဒၣ်ပှၤကညီပမၤတသ့ဘၣ်. ကစၢ်သးဘိယွၤမၤတၢ်သ့လီၤ. ကစၢ်သးဘိယွၤကတဲာ်ကတီၤက့ၤတၢ်ခဲလၢာ်ခဲဆ့ ဒ်သိးဒီးတၢ်မုာ်တၢ်ခုၣ်ကအိၣ်ထီၣ်က့ၤဝဲအဂီၢ်န့ၣ်, လိၣ်ဘၣ်ယွၤတၢ်စိတၢ်ကမီၤဒီးဃ့လၢ ကစၢ်သးဘိယွၤ ကတဲာ်ကတီၤက့ၤတၢ်ခဲလၢာ်ခဲဆ့ လၢပပှၤကလုာ်အဂီၢ်န့ၣ် မ့ၢ်ပတၢ်ဃ့ကွံာ်ညါတၢ်လၢပၢ်ကစၢ်အအိၣ်လီၤ. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်အအိၣ်လီၤ. သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီး ပှၤကလုာ်လၢအိၣ်လၢထံဆၢကီၢ်ဆၢသ့ၣ်တဖၣ်လီၤ. အဝဲဒၣ်သ့ၣ်တဖၣ်ဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်ကီတၢ်ခဲလၢမ့ၣ်အူအီၣ်ဟံၣ်ဃီ, ပၢ်ကစၢ်ယွၤဧၢ, ပမၤစၢၤလီၤတသ့တၢ်နီတမံၤမးလဲၣ်. သ့တၢ်တမံၤထဲလၢပကွၢ်ထီၣ်တၢ်လၢပၢ်ကစၢ်ယွၤအအိၣ်လီၤ. ပၢ်ကစၢ်ယွၤကတဲာ်ကတီၤက့ၤတၢ်ခဲလၢာ်ခဲဆ့ ဒ်သိးဒီး အဝဲပှၤလၢအဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲလၢဟံၣ်ဒိၣ်ဃီဒိၣ်လၢမ့ၣ်အူအီၣ်သ့ၣ်တဖၣ်အံၤန့ၣ်ဒီး ကအိၣ်ဘၣ်ဆိးဘၣ်က့ၤလၢဟံၣ်ပူၤဃီပူၤကသ့န့ၣ်, ဃ့လၢကစၢ်သးဘိယွၤ ဟံးလီၤကွၢ်လီၤသူၣ်ကညီၤသးကညီၤဒီးမၤစၢၤဘၣ်န့ၣ်တက့ၢ်. ပၢ်စီဆှံကစၢ်လၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်အအိၣ်လီၤ. ဆိၣ်ဂ့ၤက့ၤပဝဲဒၣ်ဖိလံၤသ့ၣ်တဖၣ်ကိးဒံကိးဂၤဒဲး လၢပဘူၣ်ထီၣ်ဘါထီၣ်နၤ တနီၤဒီးပအိၣ်လၢထံဖိကီၢ်ဖိဖဲအံၤ ဒီးပဘူၣ်ထီၣ်ဘါသကိး ဘူၣ်ထီၣ်ဘါထီၣ်သကိးဘၣ်နၤ, တနီၤဒီးအိၣ်လၢဟံၣ်လၢဃီလီၤ, တနီၤဒီးအိၣ်လၢခူလၢဝ့ၢ် အိၣ်လၢတၢ်လီၢ်ယံၤလီၤ. ဒီးပဆၢဂ့ၤဆၢဝါဃ့ထုကဖၣ် လၢကစၢ်သးဘိယွၤ ဟ့ၣ်က့ၤကွၢ်က့ၤဆိၣ်ဂ့ၤဆိၣ်ဝါ ဒုးဘၣ်ဘျုးဘၣ်ဖှိၣ် လၢတၢ်အိၣ်မူအပူၤ အိၣ်မူဘၣ်ပှဲၤဒီးယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါ တၢ်ခဲလၢာ်ခဲဆ့ကမၤန့ၢ်အီၣ်ကဲလၢတၢ်အိၣ်မူအပူၤသ့ဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤက့ၤစ့ၢ်ကီးဖိလံၤ ပှၤလၢအိၣ်လၢထံဂုၤကီၢ်ဂၤသ့ၣ်တဖၣ်လၢဘူၣ်ထီၣ်ဘါထီၣ်တၢ်လၢနၤ ဖဲလၢကစၢ်သးဘိယွၤအံးက့ၤကွၢ်က့ၤ ပၢက့ၤဆှၢက့ၤဝဲဒၣ်သ့ၣ်တဖၣ် မ့မ့ၢ် နာ်က့ အိၣ်လၢထံဂုၤကီၢ်ဂၤဒီးကသ့ၣ်ညါလီၤသးလၢ မ့ၢ်ပကစၢ်ဖိလံၤကိးဒံကိးဂၤဒဲး, ဖဲလၢကစၢ်သးဘိယွၤပၢဆှၢအံးက့ၤကွၢ်က့ၤဝဲဒၣ်သ့ၣ်တဖၣ်လၢတၢ်အိၣ်မူပူၤ တဂၤလၢတနၢၤကျဲလၢတၢ်ဖံးတၢ်မၤတၢ်အိၣ်တၢ်ဆိး တၢ်လုၢ်အီၣ်နီၢ်ခိသးသမူအဂီၢ် ကစၢ်သးဘိယွၤအံးက့ၤကွၢ်က့ၤ ပၢက့ၤဆှၢက့ၤ ခုကယာ်က့ၤန့ၣ် မ့ၢ်ပတၢ်ဃ့ကညးတၢ်လၢပၢ်ကစၢ်ယွၤ လၢကစၢ်သးဘိယွၤဆိၣ်ဂ့ၤဆိၣ်ဝါဘၣ်န့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်ယွၤလီၤ. အံးလီၤကွၢ်လီၤ သူၣ်ကညီၤသးကညီၤ, ဆိၣ်ဂ့ၤဆိၣ်ဝါ, ဒီးမၤဘျုးမၤဘျါဘၣ်က့ၤပှၤဆူးပှၤဆါသ့ၣ်တဖၣ်န့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, ပှၤဆူးပှၤဆါဒုးအိၣ်ဝဲဒၣ်အါမးလီၤ. ဒီးပၢ်ဧၢ, တၢ်ဆူးတၢ်ဆါစ့ၢ်ကီးအိၣ်ကလုာ်ကလုာ်အမျိုးမျိုးန့ၣ်လီၤ. ပဝဲဒၣ်ပှၤဟီၣ်ခိၣ်ဖိ ပမၤစၢၤလီၤပသးတသ့ဘၣ်. ပဃ့တၢ်တမံၤထဲလၢပကွၢ်ထီၣ်တၢ်ဆူပၢ်ကစၢ်ယွၤအအိၣ်, ဃ့လၢပၢ်ကစၢ်ယွၤဃံလီၤကွၢ်လီၤဒီးသူၣ်ကညီၤသးကညီၤ, မၤဘျုးမၤဘျါဘၣ်က့ၤပှၤဆူးပှၤဆါသ့ၣ်တဖၣ်န့ၣ်တက့ၢ်. ပှၤတနီၤဒုးဘၣ်န့ၣ် ကလံၤသီၣ်ဂီၤတၢ်ဆါ အိၣ်လၢလီၢ်မံခိၣ်ဃ့ၢ်တသ့ဟးတသ့, ပၢ်ဧၢ, သးကညီၤဆိၣ်ဂ့ၤမၤဘျါဘၣ်န့ၣ်တက့ၢ်. တနီၤန့ၣ်ဒီးဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, cancer တၢ်ဆူးတၢ်ဆါ, မ့ၢ်တၢ်ဆူးတၢ်ဆါတခါလၢအလီၤပျံၤလီၤဖုးဒီးကီဝဲခဲဝဲ နာ်သက့ဒီးပၢ်ကစၢ်ဧၢ, နမ့ၢ်ကစၢ်လၢအသ့တၢ်လၢာ်နၢၤတၢ်ခိၣ်, ဃ့လၢကစၢ်သးဘိယွၤသးကညီၤဆိၣ်ဂ့ၤမၤဘျါဘၣ်က့ၤ ပှၤလၢဘၣ်န့ၣ် cancer တၢ်ဆူးတၢ်ဆါသ့ၣ်တဖၣ်ကိးဒံကိးဂၤဒဲး, နမၤန့ၢ်သ့ဒီးပဃ့လၢနၤ နကမၤဘျါဘၣ်က့ၤန့ၣ်တက့ၢ်. ပၢ်ကစၢ်ယွၤဧၢ, ပှၤဆူးပှၤဆါဂုၤဂၤအိၣ်ဒံးဝဲဒၣ်ကလုာ်ကလုာ်မံၤမံၤ, တနီၤန့ၣ်ဒီးဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆါ တနီၤနီၤဒီးသူၣ်တၢ်ဆါ, တနီၤနီၤန့ၣ် ပသူၣ်တၢ်ဆါ, တၢ်ဆါအိၣ်ဂၤမံၤဂၤမံၤ အိၣ်အါကလုာ်အါမံၤန့ၣ်လီၤ. ပၢ်ဧၢ, အံးလီၤကွၢ်လီၤဒီးဆိၣ်ဂ့ၤဆိၣ်ဝါက့ၤ, မၤဘျါဘၣ်က့ၤ ပှၤလၢဘၣ်ဒိးန့ၢ်ဘၣ်တၢ်ဆူးတၢ်ဆါသ့ၣ်တဖၣ်ကိးဒံကိးဂၤဒဲး, ဃ့လၢကစၢ်သးဘိယွၤ သးကညီၤ မၤဘျုးမၤဘျါပှၤဆူးပှၤဆါသ့ၣ်တဖၣ်ကိးဒံကိးဂၤဒဲးန့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢနၤလီၤ. အံးက့ၤကွၢ်က့ၤစ့ၢ်ကီးပဝဲဒၣ်ပတၢ်အိၣ်ဖှိၣ်ဖိဖိလံၤ, ဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ဒဲးလၢတၢ်အိၣ်မူ, ဘၣ်ဃးလၢတၢ်လုၢ်အီၣ်နီၢ်ခိသးသမူအဂီၢ်လီၤ. ပၢ်စီဆှံကစၢ်ယွၤဧၢ, ဒူၣ်ဖိထၢဖိတဒူၣ်ဒီးတဒူၣ်အိၣ်ဒီးတၢ်ဖံးတၢ်မၤ တၢ်လုၢ်အီၣ်နီၢ်ခိသးသမူတၢ်ဖံးတၢ်မၤန့ၣ်လီၤ. ပှၤတနီၤဒုဒီးကမၤအီၣ်တၢ်လၢစံာ်လၢပှဲၤလီၤ. တနီၤဒီးကမၤအီၣ်တၢ်လၢတၢ်ကိၢ်ကိၢ်မၤကၤဒီး တနီၤဒီးကမၤအီၣ်တၢ်ဘၣ်ဃးလၢပဒိၣ်လါလဲ, ဒီးတနီၤန့ၣ် ကမၤအီၣ်တၢ်လၢဆီၣ်ကရၢၢ်လီၤ. ပၢ်ကစၢ်ယွၤဧၢ, အံးလီၤကွၢ်လီၤဒီးဆိၣ်ဂ့ၤဆိၣ်ဝါ, ဒီးဒုးဘၣ်ဘျုးဘၣ်ဖှိၣ်ပဝဲဒၣ်ဖိလံၤဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် လၢပတၢ်အိၣ်မူတၢ်ဖံးအီၣ်မၤအီၣ်သ့ၣ်တဖၣ်, ကစၢ်သးဘိယွၤဆိၣ်ဂ့ၤ ဒုးဘၣ်ဘျုးဘၣ်ဖှိၣ် ဒ်သိးဒီးပအီၣ်ဘၣ်အီဘၣ်ကသ့အဂီၢ်န့ၣ် ဃ့လၢကစၢ်သးဘိယွၤဆိၣ်ဂ့ၤမၤစၢၤဘၣ်, ဒီးပကမ့ၢ်ဖိမုၣ်ဖိခွါဒူၣ်ဖိထၢဖိသ့ၣ်တဖၣ် လၢအိၣ်မူဒီးမၤလၤမၤကပီၤနၤလၢပတၢ်အိၣ်မူပူၤသ့န့ၣ် ဃ့လၢကစၢ်သးဘိယွၤ ဆိၣ်ဂ့ၤဆိၣ်ဝါဒီးမၤစၢၤဘၣ်န့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, ဆိၣ်ဂ့ၤက့ၤပတၢ်အိၣ်ဖှိၣ်တပူၤန့ၣ်တက့ၢ်. ပတၢ်အိၣ်ဖှိၣ်အံၤ အိၣ်ဒီးတၢ်သူၣ်ထီၣ်တဖျၢၣ်လီၤ. ပၢ်ကစၢ်ယွၤဧၢ, ပဒိးအါလီၤလၢကစၢ်သးဘိယွၤခဲလၢာ်ခဲဆ့လီၤ. ဒီးပအိၣ်ဒီးပတၢ်နာ်လၢကစၢ်သးဘိယွၤ ကကျဲၤန့ၢ်တၢ်လၢတၢ်သူၣ်ထီၣ်တဖျၢၣ်အံၤအဂီၢ် တုၤတၢ်ဆၢကတီၢ်ဘၣ်န့ၣ် အဝဲဒၣ်ကကဲထီၣ်လိၣ်ထီၣ်ဝဲဒၣ်ဂ့ၤဂ့ၤဘၣ်ဘၣ် ခီဖျိလၢနတၢ်ဆိၣ်ဂ့ၤဆိၣ်ဝါ, ဒီးပတၢ်သူၣ်တဖျၢၣ်အံၤန့ၣ် တၢ်ကဆိၣ်ကါလၢနဘီနမုၢ် တၢ်သးခုကစီၣ်တၢ်ဖံးတၢ်မၤအဂီၢ်န့ၣ်, ပၢ်ယွၤဧၢ, ပဃ့လၢနကဆိၣ်ဂ့ၤဆိၣ်ဝါဒီးမၤစၢၤဘၣ်န့ၣ်တက့ၢ်. အိၣ်ဒီးပတၢ်မၢလီၢ်ခံတီၤစ့ၢ်ကီးလီၤ. ဆိၣ်ဂ့ၤက့ၤပတၢ်မၢလီၢ်ခံတီၤန့ၣ်တက့ၢ်. ပသရၣ်သရၣ်မုၣ်လၢဟ့ၣ်လီၤသးသ့ၣ်တဖၣ်, ကစၢ်သးဘိယွၤကဟ့ၣ်န့ၢ်သးဝဲဒၣ်သ့ၣ်တဖၣ်လၢတၢ်ဂံၢ်တၢ်ဘါ, တၢ်အိၣ်ဆူၣ်ချ့လၢလၢပှဲၤပှဲၤ, ဒီးတၢ်ဖံးတၢ်မၤအံၤန့ၣ် ကကဲထီၣ်လိၣ်ထီၣ်ဒီးအသိအသးကအိၣ်ဖျါထီၣ်က့ၤဝဲ လၢမုၢ်တနံၤန့ၣ် ပတၢ်မၢလီၢ်ခံတီၤကကဲထီၣ်က့ၤတၢ်အိၣ်ဖှိၣ်ကသ့န့ၣ်, ပၢ်ယွၤဧၢ, လူလီၤဂာ်လီၤနတၢ်ဆိၣ်ဂ့ၤဆိၣ်ဝါ နတၢ်စိတၢ်ကမီၤ, မ့ၢ်ပတၢ်ဃ့တကွံာ်ကညးတၢ်လၢပၢ်ကစၢ်အဂီၢ်လီၤ. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်ယွၤအဂီၢ်လီၤ. နမ့ၢ်အီၤလၢပဃ့တၢ်အါဒီး ပကတိၢ်န့ၢ်တၢ်အါအဂီၢ်ဘၣ်. မ့တမ့ၢ်ခီန့ၣ်ဒီး ကစၢ်သးဘိယွၤဧၢ, နထံၣ်တုၤကွၢ်ဖျါ တၢ်လၢအလိၣ်ဝဲ တၢ်လၢအကြၢးဒီး ပဝဲဒၣ်ဖိလံၤသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. ဃ့လၢကစၢ်သးဘိယွၤသူၣ်ကညီၤသးကညီၤ ဒီးဒုးလၢထီၣ်ပှဲၤထီၣ်န့ၢ်ဘၣ် ပဝဲဒၣ်ဖိလံၤသ့ၣ်တဖၣ်အံၤ အတၢ်လိၣ်သ့ၣ်တဖၣ် ခဲလၢာ်ခဲဆ့ ခီဖျိလၢနဖိခွါပကစၢ်ယ့ၣ်ၡူးခရံာ်အမံၤပဃ့နၤလီၤ. ပၢ်မူစီဆှံယွၤပကစၢ်လၢမူခိၣ်ဧၢ, အၤမ့ၣ်. မ်နမံၤဘၣ်တၢ်ပာ်စီဆှံအီၤန့ၣ်တက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်အတၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲတၢ်ပာ်အသးတက့ၢ်. ကိၣ်လၢတနံၤအီၤတနံၤအီၤန့ၣ် ဟ့ၣ်လီၤလီၤပှၤလၢမုၢ်မဆါနံၤတက့ၢ်. ပျၢ်လၢပကမၤ ဒ်ပျၢ်ပှၤကမၤအိၣ်ဒီးပှၤအသိးန့ၣ်တက့ၢ်. သုတနုာ်ပှၤဆူတၢ်လ့ပစီတဂ့ၤ, မ့မ့ၢ်ထုးထီၣ်က့ၤလီၤပှၤလၢတၢ်အသီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်တၢ်စိၤစိၤဃၣ်လီၤ. အၤမ့ၣ်. ဆိတၢ်ပသီ ခုၣ်ကျဲထီၣ်မဲာ် လၢတၢ်ပသီ မၤစၢၤဟဲဝဲ လၢတၢ်အိၣ်ဆိးအလီၢ်လၢပျၢၤ လၢမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ် ပတၢ်မုၢ်လၢ် ပလၢပလ့ပတိၢ်မ့ၢ်နၤ. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ်, ဒီးဒုးဘၣ်သုလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်မဲာ်လၢသုလိၤ, ဒီးဟ့ၣ်လီၤသုလၢတၢ်ဃူတၢ်ဖိးအလၢပှဲၤတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်လၢပှ့ၤက့ၤပှၤ, ဒီးမၤန့ၢ်ပှၤတၢ်ခဲလၢာ်ဝံၤလံဒီး, အဘျုးအဖှိၣ်လၢဒိၣ်န့ၢ်တနံၤအံၤ တၢ်ဝံတၢ်ယိးတၢ်ကီတၢ်ခဲလၢာ်အိၣ်ဒီးပှၤခဲလၢာ်, ယွၤအတၢ်အဲၣ်တၢ်ကွံလၢပှ့ၤက့ၤပှၤဒီးကတဲာ်ကတီၤတၢ်မူအထူအယိာ်, သးမုၢ်စီဆှံတၢ်ရ့လိာ်မုာ်လၢခရံာ်ပာ်တ့ၢ်န့ၢ်ပှၤလၢကဆှၢပှၤလၢပကလဲၤတၢ်လၢတၢ်ဘၣ်ကစၢ်ယွၤအသး, တနံၤအံၤယွၤသၢဂၤတဂၤဃီအတၢ်ဆိၣ်ဂ့ၤ, အတၢ်စိတၢ်ကမီၤ, အတၢ်ဘျုးတၢ်ဖှိၣ်, ဒီးအတၢ်လီၤလးသ့ၣ်တဖၣ်, ဒီးအတၢ်ကဟုဘံၣ်ကယာ်ဘၢအံၤ, ကလီၤဘၣ်လၢတနံၤအံၤကစၢ်အပှၤမုၣ်ကိးဒံနီၢ်ဂၤဒဲး, လၢအိၣ်လၢကစၢ်ခီၣ်ထံးမဲာ်ညါလၢသရိာ်စိမိၤအံၤပူၤမ့ၢ်ဂ့ၤ, ဒီးအိၣ်ဝဲဒၣ်လၢ Zoom meeting ပူၤ ဒီးပှၤလၢဘူၣ်သကိးဘါသကိးတၢ်ခဲလၢာ်လၢ YouTube channel ခဲလၢာ်အပူၤအလိၤ, ဟံၣ်ဖိဃီဖိဒီးတၢ်ဖံးတၢ်မၤတၢ်ဘၣ်ထွဲခဲလၢာ်အလိၤ, ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်ခဲလၢာ်ခဲဆ့အလိၤ, တကးဒံးဘၣ် ကစၢ်ယွၤအတၢ်ကူၣ်သ့ကလီၤဘၣ်စ့ၢ်ကီး တနံၤအံၤကစၢ်ဖိမုၣ်ဖိခွါ လၢကဟ့ၣ်ခီဟ့ၣ်နီၤကစၢ်ကလုၢ်ကထါဂီၤခီ သရၣ်မုၣ်ဆံးစၢ်ဖီ မဆါခီသရၣ်မုၣ်ဒိၣ်ဟ့ၣ်ယၤဖီ ဒီးလၢသးစၢ်တၢ်ဘူၣ်ထီၣ်ဘါထီၣ်အလိၤ, ယွၤအတၢ်မၤမုာ်ကလီၤဘၣ်လၢဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးတၢ်မူးတၢ်မၤ, ဒီးတနံၤညါအံၤ ပဝဲသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါအံၤ ယွၤအတၢ်ဃူတၢ်ဖိးကပၢၤက့ၤပသူၣ်ပသး, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ် တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးလိာ်မး ဆၢဂ့ၤဆၢဝါ ဖိလံၤပှၤလၢအဘူၣ်ထီၣ်ဘါထီၣ် ကစၢ်ယွၤလၢမုၢ်ဂီၤနၣ်ရံၣ်ခဲအံၤလၢ တၢ်လီၢ်ဖဲအံၤမ့ၢ်ဂ့ၤ လၢထံဂုၤကီၢ်ဂၤလၢတၢ်လီၢ်ကိးတီၤဒဲး, မ်တၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤကလီၤဘၣ်သုထူထူတီၤတီၤ.